တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိပလံၤ ဆၢထွဲဖိသ့ၣ်တဖၣ် ဆၢထွဲသီဖိသ့ၣ်တဖၣ် ကိးဒံနီၢ်ဂၤဒဲး လၢတၢ်သ့လၢအိၣ်ဒီးဝဲသ့ၣ်တဖၣ်န့ၣ် ဟ့ၣ်ဆၢက့ၤဝဲ ကစၢ်သးဘိယွၤလၢအဂ့ၤကတၢၢ်တကးဒံးဘၣ် ပစံးဘျုးစံးဖှိၣ်ဘၣ်စ့ၢ်ကီး ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ် လၢထူၣ်စုနဲၣ်ကျဲသ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကလဲၤသကိးဆူ ပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိၤဒၣ်ယၤ, ဖဲယအိၣ်မူဒံးအဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီ ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤညါအံၤန့ၣ်လီၤ. ပကချုးန့ၢ်ကဒီး မုၢ်အိၣ်ဘှံးနံၤစီဆှံ လၢပကပာ်ဖှိၣ်ဘၣ်ပသးလၢကစၢ်အခီၣ်ထံးမဲာ်ညါ ဒ်သိးဒီးပကရ့လိာ်မုာ်လိာ်ဘၣ်ပသးလၢ ပသးဒီးကစၢ်သးဘိယွၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးလီၤ. မ်ကစၢ်သးဘိယွၤအမံၤဘၣ်တၢ်စံးဘျုးစံးထီၣ်ပတြၢၤအီၤစိၤစိၤဃၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်တုၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံ ကမၤတၢ်လၢမ့ၢ်တုၤသူၣ်ကံၢ်သးလဲပူၤလၢလၢပှဲၤပှဲၤအဂီၢ်, ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ ကစၢ်အဖိခွါ လၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးစ့ၢ်ကီးပၢ်ဧၢ, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညးစ့ၢ်ကီး ကမ့ၢ်တၢ်ဟဲလၢပၢ်အအိၣ်, ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ ကမ့ၢ်တၢ်လုၢ်လၢ ဘၣ်ကစၢ်သးဘိယွၤအသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်ပတၢ်လုၢ် ကမ့ၢ်ဒၣ်ဝဲ တၢ်လုၢ်ဆိၣ်ကဲၤနၢမူလၢအထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤလီၤ ဆိၣ်ဂ့ၤသးကညီၤ ဒီးမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤက့ၤပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ် လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ပၢ်ဧၢ, ပၢၤပှၤ, အိၣ်ဒီးပှၤ, ဆှၢပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤ, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ ပစံးဘျုးနၤ, ဒီးပအၢၣ်လီၤက့ၤတၢ်ခဲလၢာ်လၢနစုပူၤလီၤ ပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ်မ့ၢ်ဝဲဒၣ် 62, ထါအသီ 62, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးဒ်န့ၣ်အသိး ပပုၢ်ပသရၣ်မုၣ်ဘူးဘူးလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် ပတံၤဆးဃံလါပၢ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤလီၤ. Merry Christmas to you all. မ့ၢ်တၢ်ဘျုးလီၤ. တနံၤညါအံၤ ယစံးဘျုးဘၣ်ကစၢ်ယွၤဘျုးဖှိၣ်လီၤ. ဆီဒံၣ်သီအဝဲအံၤ ယဟဲဘါဘူးတၢ်တဘျီလီၤကွၢ်, ဖဲသရၣ်မုၣ်ဖဲပလဲ အဝဲဟဲဆှၢတၢ်ဘါတဲဒၣ် တၢ်န့ၢ်သါ တၢ်ဟ့ၣ်သါဒီးတၢ်န့ၢ်သါ ထဲတဘျီ ဒီးမဟါတနံၤ ယဟဲလၢယဖိဒိၣ်မုၣ်ဖိဒိၣ်ခွါ ဖျီအသး ယဟဲထီၣ်ဘၣ်ပျဲၢ်စီခိၣ် ထဲတဘျီဒံးလီၤ. ဒီးတနံၤညါအံၤ ကစၢ်ယွၤအဘျုးအဖှိၣ် ယဟဲအုၣ်ဘၣ်ယသး လၢပျဲၢ်စီခိၣ် အဝဲအံၤအဆိကတၢၢ်တဘျီ မ့ၢ်တၢ်ဆိၣ်ဂ့ၤလၢယဂီၢ်, ဒီးခံမ့ၢ်ဝဲဒၣ်ကစၢ်ယွၤအဘျုးအဖှိၣ် လၢအဆိၣ်ဂ့ၤယၤ, ဒီးယအဲၣ်ဒိးစံးဘျုးစ့ၢ်ကီးယဖိဒိၣ်ခွါ သရၣ်ဒိၣ်အဲၣ်လီၤလး အဝဲ စိတ်ချရ စိတ်ချရ, အဝဲစိတ်ချရလီၤန့ၣ် ယကဘၣ်မၤစိတ်ချလီၤယသးလီၤ. ဒ်န့ၣ်အဃိသတးဒီး အဝဲယစံးဘျုးအီၤ လၢအဟ့ၣ်ယၤတၢ်ခွဲးတၢ်ယာ် လၢယကဟဲအုၣ်ဘၣ်ယသးတဂီၤညါအံၤ မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢယဂီၢ်, ဒီးယမုၢ်လၢ်စ့ၢ်ကီးလၢယတၢ်အုၣ်သးတဘျီညါအံၤ ကကဲထီၣ် တၢ်လဲၤခီဖျိ, ကကဲထီၣ်ဝဲဒၣ် တၢ်ဒိဂ့ၤတဲာ်ဘၣ်လၢသုဂီၢ်, အဝဲအံၤမ့ၢ်ယတၢ်ဆၢမုၢ်လၢ်လီၤ. ပမ့ၢ်ဘၣ်ကွၢ်ဖဲလံာ်မၢ်ကူးအခိၣ် 4 အဆၢဖိ 35 ပတုၤလၢ 41 န့ၣ် ကစၢ်ခရံာ်စံၣ်တဲၤတဲလီၤတၢ်လၢကစၢၢ်ဒီခိၣ်, ဒီးအဝဲစံၣ်တဲၤတဲလီၤတၢ်ဝံၤဒီး အဝဲဒီးအဖိလံၤသ့ၣ်တဖၣ် လဲၤဝဲနုာ်ဆူကဘီပူၤ လၢကလဲၤခီဂာ်ဆူကီၢ်ကဒါရၤ လၢအကလဲၤစိာ်ဝဲဒၣ်တၢ်သးခုကစီၣ်လီၤ. ဒီးဖဲအဝဲသ့ၣ်တဖၣ်လဲၤဆူကီၢ်ကဒါရၤန့ၣ် ကစၢ်ခရံာ်ပာ်ဃုာ်အီၤလီၤ. ကစၢ်ခရံာ်လဲၤဃုာ်တၢ်ဒီးအီၤ. ပမ့ၢ်ဘၣ်ဖးဖဲန့ၣ်န့ၣ် တဲဝဲဒၣ်ဒ်လဲၣ်, ကစၢ်ခရံာ်လဲၤမံလၢကဘီအခံဒးလၢခိၣ်သခၢၣ်, ဒီးဖဲအဝဲသ့ၣ်တဖၣ်လဲၤတၢ်အဆၢကတီၢ်န့ၣ် တၢ်မနုၤဘၣ်အီၤလဲၣ်. ကလံၤမုၢ်သီၣ်ဂီၤမုၢ်လီၤဘၣ်အီၤဒီး အဝဲသ့ၣ်တဖၣ်အကဘီန့ၣ် ကလီၤဘျၢၣ်ဃၣ်ဃၣ်လီၤ. ထဲန့ၣ်တဘျီဒီး အပျဲၢ်သ့ၣ်တဖၣ်ပျံၤတၢ်ဒီး ဟဲထိၣ်ဂဲၤထၢၣ်ဝဲဒၣ်ကစၢ်ခရံာ် လၢကမၤစၢၤအဝဲသ့ၣ်တဖၣ်, ဒီးကစၢ်ခရံာ်ဟဲဒူဝဲဒၣ်ကလံၤ, ဒီးပီၣ်လဲၣ်ဒီးအတၢ်အိၣ်ဝဲ, အိၣ်ဂၢၢ်က့ၤဝဲဒီးဒိကနၣ်ဝဲဒၣ်အကလုၢ်လီၤ. ပကမၤလိသကိး, ယကအုၣ်သးလၢလံာ်စီဆှံတဆၢအံၤ ကစၢ်ခရံာ်အတၢ်လဲၤခီဖျိ ပအိၣ်လၢထီၣ်နံၣ်ကိသဝီ, 1992 ပဘၣ်ပျီ စဲးယၤမ့ၢ်အီၤ တဲတဘျီ, 94 ဖဲက့ၤဆူထီၣ်နံၣ်ကိ, 96 ထးပျီဒီးလီၤ, 96 ထးပျီလီၤ, မ့ၢ်န့ၣ်လဲၣ် ယလဲၤအိၣ်လၢယၤမ့ၢ်အီၤ 2 နံၣ်လီၤတဖျ့ဘၣ်, ကျောက်ကြီးမြို့နဲ့ မလွယ်ဘူး, ယပင်နဲ့ မကြောက်ဘူးကွ ရောက်ရင်းနဲ့ သွားကြောက်တော့ ကြောက်ကြောက်နဲ့ ကြီးလာတဲ့မြို့နဲ့ တော်ပြီ မနေတော့ဘူး, အန့ၣ်ဘျီယဒွးကွၢ် ယကလဲၤဆူဖြူမြို့နယ်, ဖြူဆိုတော့ ဖြောင့်ဖြောင့်ဖြူဖြူ ဖြစ်မလားန့ၣ်, အန့ၣ်ဘျီ ယလဲၤပျီအိၣ်ဆူဖြူ လၢမြပကိအ့ယွၤအီယွၤလံ, ပလဲၤဘျီယကွၢ် ယအိၣ်ဖဲန့ၣ်, ပှၤခရံာ်ဖိအိၣ်ဖဲန့ၣ်တဒူၣ်လီၤကွၢ် တဒူၣ်မးအိၣ်တဂၤ, မ့ၢ်ဒၣ်ဝဲ ယဖိဒိၣ်မုၣ်စၢ်ဒၣ်ဝဲမိၢ်တဂၤလီၤ. တၢ်ခါယလဲၤကွၢ်ဖိသၣ်ဖဲန့ၣ် ဝဲအီယွၤလ့ဖိတကျါ, မ့ၢ်ကတိၤပယီၤကျိာ်လီၤ ကတိၤဒီဒူၣ် အလၢကတိၤတၢ်ဖျဲးဝဲတကျါန့ၣ်ပယီၤ, ဂဲၤဒီးဂဲၤဒီး မ့ၢ်ကတိၤဒီးပှၤကညီကျိာ်လီၤ ကတိၤဒီဒူၣ်, ပှၤတကျါအံၤဒ် တဘၣ်မၤတၢ်လၢအဂီၢ်တခါခါလီၤ. အန့ၣ်လီၤ ယလဲၤကိးယပုၢ်ဒ့ခွါလၢအအိၣ်လၢဝဲဒၣ် မၠးပကိပှၤကညီအသဂီၢ် ပတဲဟဲက့ၤ, ယကပှ့ၤနၤတၢ်လီၢ်, ဟဲက့ၤအိၣ်ဖဲအံၤ, ပကဟဲက့ၤအိၣ်ဒီးယီၤဖးခံဂၤ, ဒီးအဝဲ ဟံၣ်ဖိဃီဖိဟဲက့ၤပျီအိၣ်လီၤ ပတၢ်ကဲထီၣ်ပှၤခရံာ်ဖိအိၣ်ဖဲန့ၣ်, ပမ့ၢ်ဘၣ်တဲလၢအနီၣ်ဂံၢ်န့ၣ် အိၣ်လီၤခံဒူၣ်ဒီးတကူၣ်လၢ်လီၤ. တၢ်အန့ၣ်တဒူၣ်အိၣ်တဂၤလီၤ, ခံဒူၣ်တကူၣ်လၢ်. ဒီးပဝဲသ့ၣ်တဖၣ် န့ၣ်တဃိန့ၣ် ပဝဲသ့ၣ်တဖၣ်လၢပတၢ်အိၣ်မူအပူၤ ပကစၢ်ခရံာ် ကလဲၤဝဲဆူကီၢ်ကဒါရၣ်, အဝဲအတၢ်ထံၣ်မှံ အ vision န့ၣ်မ့ၢ်ဝဲဒၣ် ကလဲၤမၤတၢ်သးခုကစီၣ်လီၤ. ဒ်န့ၣ်အဃိသတးဒီး ဝဲပှၤနၢ် ပတၢ်ယိးပဝဲသ့ၣ်တဖၣ်န့ၣ် ဝံယနၢ် ယလဲၤအိၣ်ဖဲန့ၣ်လီၤ. ယတၢ်ထံၣ်မှံအဝဲအံၤန့ၣ် ကဘၣ်မ့ၢ်ဝဲဒၣ် ပှၤအ့ယွၤ ပှၤအီယွၤလ့ဖိသ့ၣ်တဖၣ် အပှၤ ထံဖိ ဖိဒံဖိသၣ်ဖိသ့ၣ်တဖၣ် ကနၢ်ပၢၢ်ဒီးကဖးအံၤ ကဖးဘၣ်ဝဲဒၣ်ပှၤကညီအကျိာ်, ကနၢ်ဟူဘၣ်ဝဲဒၣ်ကစၢ်ခရံာ်အဂ့ၢ်, ဒီးပစးထီၣ်လၢနံၣ်မတၤလဲၣ်န့ၣ်, ပစးထီၣ်လၢ 2020, ယလဲၤပျီလၢ 1998, 2020 န့ၣ် ပစးထီၣ်ကိးန့ၢ်အီၤ, မ့ၢ်လဲၣ် တၢ်ကိၢ်ခါတၢ်မၤလိလီၤ. မ့မ့ၢ်လၢမုၢ်ကၠိၣ်အတၢ်မၤလိန့ၣ် ပစးထီၣ်လၢ 2022, ဒီးခဲအံၤန့ၣ်အိၣ်လံဝဲဒၣ်အနံၣ် 20 လံ. ခဲအံၤန့ၣ်အိၣ်အနံၣ် 20 လံ. ဒီးယတၢ်တိာ်န့ၣ်အိၣ်ဒံးအသီတခါဒံး, ယဲယၤ ယအဲၣ်ဒိးမၤ တၢ်မနုၤတမံၤ တၢ်မိၣ်ကဲသး ပတမၤလီၤကွၢ်. အန့ၣ်ဘျီယမၤလဲၣ်, 2009 ယဖိမုၣ်တဂၤ အဝဲသးကဖျီသး, အမုၢ်ဂၤတဲဒၣ်က့ၤဖျီထွဲန့ၣ်ဂီၢ် no လီၤ. တဲလဲၤဖျီလၢအန့ၣ်မး, အယီၢ်လၢအကၠိတအိၣ်, မ့တမ့ၢ်လဲၤဖျီလၢ မ့ၢ်န့ၣ်ကွ့မး, ယတဖျီဘၣ်. အီယွၤလၢအသဝီအဝဲအံၤန့ၣ် ပှၤလၢအဖျီသးဆၢခိၣ်ပှဲၤခိၣ်, ပှၤလၢအဖျီသးလၢခရံာ်ဖိန့ၣ် ကဘၣ်မ့ၢ်ယဖိမုၣ်လီၤ. ယဖျီဖဲန့ၣ်, ယဖျီဝံၤဒီး 2010 ဘျီ ယပာ်ထီၣ်ဒီမါဝၤခံဂၤ ယတဲအဝဲအံၤနီၤ, သုဝဲသုဒီမါဝၤခံဂၤအံၤ သုဘၣ်မၤတၢ်ဒီးသုဖါတံၢ်လၢအီယွၤလံအဝဲ, သုဘၣ်မၤတၢ်သးခုကစီၣ်, ဒီးအဝဲပဒီမါဝၤခံဂၤ ပက့ၤထီၣ်ဆူထွဲန့ၣ်ကိ, ပတၢ်ဖံးတၢ်မၤအိၣ်ထွဲန့ၣ်ကိ, ဒီးပမ့ၢ်ဘၣ်ကွၢ် ပတၢ်တိာ်လၢအီယွၤလံအဝဲအံၤန့ၣ် ယလဲၤမၤ, ယလဲၤအိၣ်ဖဲန့ၣ်အနံၣ် 10, ဒီးယဖိမုၣ်အီၤဒီးအဖါတံၢ်အိၣ်အနံၣ် 10, အနံၣ် 20, ဒီးခဲအံၤန့ၣ် 2023 ဘျီန့ၣ် အိၣ်ဝဲဒၣ်အနံၣ် 22, 23 ဃၣ်ဃၣ်လံ. ပှၤဘျၢထံအိၣ်ဒၣ်ခံဂၤလီၤ. လီၤလးတဘၣ်ဘၣ်. ပမ့ၢ်ဘၣ်ကွၢ် လၢပှၤအံၣ်စရ့လးဖိဟးထီၣ်လၢကီၢ်အဲၤကူပတူး ဝး 60000 လဲၤနုာ်ကီၢ်တၢ်စံးပာ်ခံဂၤလီၤ. အအံၤနၤ ပတၢ်နံၣ် 20 လဲၤခံဂၤ, okay, နပတၢ် ပဘၣ်စံးဘျုးဒံးကစၢ်ယွၤအဘျုးအဖှိၣ်, အဝဲအံၤ မ့ၢ်ကစၢ်ယွၤဆိၣ်ဂ့ၤပဝဲသ့ၣ်တဖၣ်, ဒီးပမ့ၢ်ဘၣ်ကွၢ်လၢပတၢ်အိၣ်မူအပူၤန့ၣ် ပတၢ်ထံၣ်မှံမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်နာ်က့ဒီး ကစၢ်ယွၤမ့ၢ်တအိၣ်ဒီးပဝဲသ့ၣ်တဖၣ်န့ၣ် ပမၤတၢ်မနုၤမးတသ့ဘၣ်. ကစၢ်ခရံာ်ဘၣ်တၢ်ကိးလၢယ့ၤမၤနူၤအ့လး အဃိသတးဒီး အဝဲမ့ၢ်ကစၢ်တဂၤလၢအကအိၣ်ဒီးပဝဲသ့ၣ်တဖၣ်လီၤ. ဒ်သိးကစၢ်ခရံာ်ကအိၣ်ဒီးပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ဖံလံးပံးအခိၣ် 4 အီၤတဲဝဲ, သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုတၢ်သူၣ်စူၤသးစူၤန့ၣ် မ့ၢ်အအိၣ်ဖျါလၢပှၤမဲာ်ညါဧါ. အန့ၣ်မးကစၢ်ကအိၣ်ဘူးတ့ၢ်ဒီးသုဝဲသ့ၣ်တဖၣ်လီၤ. ဒ်န့ၣ်အဃိသတးဒီး လၢပတၢ်ထံၣ်မှံလၢပကမၤ အီယွၤလံ အဝဲအံၤကကဲထီၣ်ဝဲဒၣ်တၢ်မၢလီၤလၢ ကအိၣ်ဒီး ကကဲထီၣ်လိၣ်ထီၣ်ဝဲဒၣ် လၢကထံၣ်သ့ၣ်ညါက့ၤယွၤန့ၣ်, ကထံၣ်သ့ၣ်ညါက့ၤကစၢ်ခရံာ်န့ၣ်, ကစၢ်ယွၤမ့ၢ်အိၣ်ဒီးပဝဲသ့ၣ်တဖၣ်မး အဝဲအံၤန့ၣ် ပတၢ်လဲၤခံဂၤ ပတၢ်န့ၣ်လီၤခံဂၤန့ၣ် ပမ့ၢ်ဘၣ်တဲလိၤလိၤန့ၣ် အဝဲသူတို့မတော်ဘူးကွ ငါတို့ကညံ့သွားတာ အဝဲသ့ၣ်တဖျဲးဘၣ်, ပဝဲသ့ၣ်တဖၣ်ပညတ်အဃိ ကဲထီၣ်အသးဒ်န့ၣ်, မ့ၢ်ပကွဲကစၢ်ယွၤကစၢ်, မ့ၢ်ပပာ်စီဆှံလီၤပသးကစၢ်, အဝဲမ့ၢ်တၢ် မ့ၢ်လဲၣ် တၢ်လီၤတူာ်လီၤကာ်လၢပဝဲသ့ၣ်တဖၣ်န့ၣ် ပဂီၢ်အပအိၣ်ပှၤလီၤ. ဒ်လဲၣ်ဒ်လဲၣ်အံၤန့ၣ်က့ၤ တသ့ထဲအသ့ဒ် တၢ်ပတမ့ၢ်အီၤပှၤဖျိလံာ်စီဆှံကၠိန့ၣ်, ပမ့ၢ်အီၤလၢဟိၣ်ဆှီပၠီဒံၣ်ဆှီပၠီ, အိၣ်န့ၣ်မးဆ့ၣ်ဧါအဖှဲးလီၤဒီး ပတၢ်ကနံၣ်အီၤလီၤထဲလဲၣ်နီၤ. ဒ်န့ၣ်အဃိန့ၣ် ယအဲၣ်ဒိးတဲဒ်အံၤ, ပလဲၤမၤတၢ်ဖဲန့ၣ်န့ၣ် အသီခိၣ်ပမၤတၢ်န့ၣ် သကိးဖိသ့ၣ်တဖၣ်မၤတၢ်ဒီးပှၤကွၢ် နာ်က့လီၢ်ခံအစီၤသီတဂၤ ဟဲက့ၤမၤကလၤကလၤလၢသကိးဖိတပိာ်ပခံ, ဃးဃ့ဒံး, ဆီတံၢ်သီဟဲက့ၤဖီၣ်အံၤဘၣ်. ဆီတံၢ်သီမ့ၢ်တထုးထီၣ်ပှၤမး, ပလီၤထွံ, စံးတၢ်မံၤန့ၣ် လဲၤထံၣ်ပလၢမၤထီၣ်, နဟဲက့ၤထီၣ်တလဲၣ်. ဒ်န့ၣ်အဃိန့ၣ် ဆီတံၢ်သီဧၢ, စဒိလဲစဲး ဆံၣ်လဲစဲးယၤဘၣ်, မၤစၢၤပှၤ, ဃ့ဘါထုကဖၣ်လၢပဂီၢ်ဆူၣ်ဆူၣ်, တဘၣ်မၤစၢၤလီၤသုနီၢ်တီၢ်တၢ်တဂ့ၤ, ပတၢ်န့ၣ်ခံဂၤလီၤနီၤ, အန့ၣ် 20 ဘျဲၣ်ခံဂၤလီၤ. ဒ်န့ၣ်အဃိသတးဝံသးစူၤ, စဒိလဲစဲးဘၣ်, ဆံၣ်လဲစဲးယၤဘၣ်, အဝဲယအဲၣ်ဒိးဃ့ကညးသု ဖဲကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ် လဲၤတၢ်ဆူ ကီၢ်ကဒါရၤ, ကစၢ်ခရံာ်ပာ်နီၢ်ကဘီကိ, ဘၣ်မနုၤအဃိ ကလံၤမုၢ်သီၣ်ဂီၤမုၢ်ကဘၣ်လီၤလဲၣ်. အဝဲအံၤန့ၣ် တၢ်လ့ပစီ, တၢ်မၤမနုၤမနုၤတမံၤတၢ်လ့ပစီအိၣ်, အနှစ် 100 မနေရပေမဲ့ အမှု 100 တော့ ကြုံရစမြဲပဲ လူတိုင်း. ဒ်န့ၣ်အဃိသတးဒီး ပတၢ်လဲၤကဲသးလဲၣ်. ဟါ, အသီခိၣ် ပဘီဒီးမုၢ်ကၠိကၠိ, ပကရၢကရိဒီး ဒူဖိသဝီဖိ, ပှၤဟံၣ်ဝါဟီၣ်ခိၣ်အိၣ်, တမ့ၢ်ခရံာ်ဖိဧါနီၤ, ပှၤဟံၣ်ဝါဟီၣ်ခိၣ်, ပှၤလူၤဝါလၢ မုၢ်ကၠိကၠိအတၢၢ်အိၣ်, ဒီးပှၤဟံၣ်ဝါသ့ၣ်ဘၣ်လၢပကဒါအိၣ်, ဒီးတကးဒံးဘၣ် ပတၢ်ဒူၣ်တကဆူးတကဆူးန့ၣ် ပဘၣ်ဟ့ၣ်ဝဲဒၣ် သ့ၣ်ဘၣ်ပဲာ်ပၠးအဘ့ၣ် 50, ဒီးအပှဲၤန့ၣ် အလဲၤန့ၣ် 40000 န့ၣ်, အဝဲသ့ၣ်တဖၣ်မၤန့ၢ်ဝဲတဂၤတကၣ်ဖိ တဂၤတကၣ်ဖိ တဂၤတကၣ်ဖိ ဒီးပမုၢ်ကၠိကၠိန့ၣ်ကဲထီၣ်သး. တုၤမ့ၢ်စီၤသီတဂၤ အဝဲဟီ ကးစံနဲအီၤလီၤ, ဒီးကးစံနဲသ့စ့ၢ်ကီး ဘၣ်မနုၤအဃိလဲၣ်န့ၣ် တၢ်ကတိၤဝဲဒၣ် ဘာသာတိုင်း ဘာသာတိုင်းဟာ အယူအဆမတူဘူး။ ဒါပေမဲ့ တူညီတာတစ်ခုရှိတယ်။ သူရဲ့သာသနာ ပြန့်ပွားဖို့အတွက် အတူတူပဲ။ အဝဲအတၢ်ဘူၣ်တၢ်ဘါကလဲၤထီၣ် ကဂုာ်ထီၣ်ပသီထီၣ်အဂီၢ်န့ၣ် အဝဲဂုာ်ကျဲးစၢးအီၤလီၤဝဲလီၤ. နဟူကးစံနဲ ကးစံနဲ ကးစံနဲ ကးစံနဲလီၤ. လံဟီပဘၣ်မၤဒီးဘၣ်မၤလီၤ. ပမၤဘျီဟ့ မၤလီၤ. ပဘီဒီးဝံၤမၤဝဲတဘၣ်ဘၣ်ကွၢ်. အမျိာ်အဝဲမၤလဲၣ် အဝဲအိၣ်လၢဘလူကၠိ, လဲၤအိၣ်လၢဘလူကၠိ လဲၤဒိးကၠီလၢဘလူကၠိ ဟဲက့ၤဘျီ လဲၤခိးပသုးဝဲဘလူတကျါန့ၣ် ပှၤဘလူဖိတကျါန့ၣ် ဒီးတကးဖိတကျါန့ၣ် အတၢ်ကနၣ်အီၤကွၢ်, အတၢ်ဘူၣ်ထီၣ်ဘါထီၣ်အီၤကနၣ်, အတၢ်ဟ့ၣ်အီၤတၢ်မၤဘူၣ် အတၢ်ဟဲ ဟဲဘီထီၣ်န့ၢ်ဝဲအကၠီ, သုမ့ၢ်လဲၤကွၢ်အီၤယီၤလဲၤအကၠိ ပှၤအိၣ်လီၤ ပလဲၤ ယလဲၤပျီသးခါန့ၣ် အိၣ်လီၤ 25 ဟံၣ်လီၤ. ခဲအံၤန့ၣ် ယက့ၤဂ့ၢ်အိၣ်လီၤ 45 ဟံၣ်လီၤ. အါထီၣ်လၢအဟံၣ် 20 ဘျဲၣ်ဘျဲၣ်ဖိလီၤ. ဘၣ်ဆၣ်သနာ်က့ဒီး အကၠီတဖျၢၣ်အံၤန့ၣ် ဒိၣ်နံၤဒၣ်ဟီသုတၢ်ဘါယွၤအကၠိအံၤ အစီၤသီအိၣ်ပှဲၤဘၣ်လၢအိၣ်တဘၣ်ဖိ, အိၣ်လီၤတဂၤလီၤ. စီၤသီအန့ၣ်မးန့ၣ် လၢညါန့ၣ် ငါးပါးသီလ မၤဝဲတဘၣ်နၤခဲန့ၣ်ဘျီ ယကနၣ်ဂၤ မၤကဘၣ်မး. အဝဲအံၤန့ၣ်တၢ်ဆိၣ်ဂ့ၤလၢပဝဲ ပဝဲန့ၣ် ပှၤပလဲၤမၤလၢတၢ်မၢဖိလၢ ပမၤတၢ်သးခုကစီၣ်တၢ်ဖံးတၢ်မၤ ဒီးခံခါတခါ အဝဲမၤဒ်လဲၣ်န့ၣ် အဝဲဘီထီၣ်ဝဲဒၣ်အသီခါအဖၠၣ်န့ၣ် ပတတဲအနီတမံၤဘၣ်. ဝဲဝဲနၤဟဲပဂၤလၢစီၤတံသီလီၤကွၢ် ယနာ်လၢညါန့ၣ် စီၤတံသီန့ၣ် ကဘီထီၣ်ဝဲန့ၣ် မၤဟီလၢ အန့ၣ်န့ၣ် ကူၣ်သ့ဒ်သိးဂုာ်ကဆှၢဒီးထိၣ်လံၤလီၤ. ပဘၣ်မၤလၢတၢ်ကူၣ်သ့လီၤ. ပသးဘီထီၣ် sponsor အိၣ်လၢ ပကဘီထီၣ်ဝဲဒၣ် အန့ၣ်န့ၣ် တၢ်ဖီလာ်န့ၣ် ဘျီၣ်ရိ လၢတၢ်ဖီခိၣ်န့ၣ် ပကဘၣ်တၢ် ပမၤလၢ competition လီၤ. အဝဲတဲဒၣ် ကိးယပုၢ်ဒ့ခွါ တဲဒၣ်အဝဲသုသး ဝၤယနၢ်ဟူဒ်သုသးဘီထီၣ်တၢ်ဘါယွၤကၠိဒံး သုမ့ၢ်ဘီတၢ်ဘါယွၤကၠိန့ၣ် သုဘၣ်ထိလဲၤမၤ ယပုၢ်ဒ့ခွါတဲ ယတဘီတၢ်ဘါယွၤကၠိဘၣ်. အဝဲအံၤသးဘီလီၤဘျီၣ်ရိဖိလီၤ ကူၣ်သ့ဒ်သိးကဆီ အတၢ်တိာ်အီၤန့ၣ် ကဘၣ်မ့ၢ်ဝဲတၢ်ဖီခိၣ်တကထြၢန့ၣ် ကမ့ၢ်တၢ်ဘါကၠိ ဘၣ်ဆၣ်သနာ်က့ဒီး ယပုၢ်ဒ့ခွါတထိန့ၢ်အီၤလဲၤမၤ ကးစံန့ၣ် တမ့ၢ်လၢအဝဲကးစံနဲဘၣ်, ဝဲပကစၢ်ယွၤန့ၣ် ကးစံနဲလီၤကွၢ်, ငါဘါတပါ အခြားဘုရားကို မကိုးကွယ်နဲ့တဲ့, မ့ၢ်စ့ၢ်ကီး ပကးစံနဲတကီးလီၤ. နတကးစံနဲမးတနံၤ, နမ့ၢ်တကးစံနဲ နဖိနလံၤလဲၤထီၣ်လဲၤလီၤစီပလ့က့ၤ နဟူးကန့ၢ်ဧါ. န့ၣ်န့ၣ်အဃိသတးဒီး လၢပတၢ်ဖံးတၢ်မၤ, တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, ပတၢ်ဖံးတၢ်မၤလၢတၢ်လီၢ်မနုၤမ့ၢ်ဂ့ၤ, တၢ်လ့ပစီဒ်ကပိာ်ပခံလီၤ. ပကဘၣ်ကွၢ်ဆၢၣ်မဲာ်လီၤ. ဘၣ်ဆၣ်သနာ်က့ဒီး ပမ့မ့ၢ်ပှၤသ့ၣ်တဖၣ်လၢအသန့ၤသးလၢကစၢ်ယွၤဒ် ပကမၤနၢၤလီၤ. ဒီးလၢလီၢ်ခံကတၢၢ်န့ၣ် ကစၢ်ခရံာ်ဂဲၤဆၢထၢၣ်, ကစၢ်ခရံာ်ဂဲၤဆၢထၢၣ်, ဒီးဒူဝဲဒၣ်ကလံၤ, ဒီးလပီအလိၤအဃိသတးဒီး ကလံၤဒီးလပီန့ၣ် ဒိကနၣ်အကလုၢ်လီၤ. ဒ်န့ၣ်အဃိသတးဒီး ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီဒ်လဲၣ်ဂ့ၤဒ်လဲၣ်ဂ့ၤ, ပကလဲၤထိၣ်ဂဲၤထၢၣ်ကစၢ်ခရံာ်လၢကဟဲမၤစၢၤပဝဲသ့ၣ်တဖၣ် ဒ်ကလံၤဒီးလပီ မ့ၢ်တၢ်ဘၣ် ကစၢ်ယွၤအတၢ်ဘၣ်တ့ တမ့ၢ်အထီကတၢၢ်ထဲသိးဝး မ့ၢ်ဒိကနၣ်ကစၢ်ယွၤအကလုၢ်န့ၣ် နၤဒီးယၤပဝဲသ့ၣ်တဖၣ် ကစၢ်ယွၤအစုတၢ်ဘၣ်တ့ ပဘၣ်ဒိကနၣ်ကစၢ်ယွၤအကလုၢ်အါန့ၢ်ဒံး အဝဲသ့ၣ်တၢ်ဘၣ်တ့သ့ၣ်တဖၣ် အလီၢ်အိၣ်န့ၣ်လီၤ. မနုၤလဲၣ် လၢလံာ်ယိၤဘးတဲဒၣ် ဖဲယွၤဖိခွါဟဲပာ်အသးလၢယွၤအမဲာ်ညါန့ၣ် မုၣ်ကီၤလံၢ်အဖိစ့ၢ်ကီးဟဲဝဲလီၤ. ပဘၣ်ပာ်သူၣ်ပာ်သး. ဒ်န့ၣ်အဃိန့ၣ် မုၣ်ကီၤလံၢ်အဖိမ့ၢ်ဟဲဒ် ဖိသ့ၣ်လံၤသ့ၣ်ဧၢ, ဒီပုၢ်ဝဲၢ်သ့ၣ်ဧၢ, ထိၣ်ဂဲၤကစၢ်ခရံာ်လၢအကမၤစၢၤပှၤ ဒီးပမ့ၢ်ဘၣ်ကွၢ်လၢ လံာ်စီဆှံအကိးညါ ပှၤလၢအဒိကနၣ်ကစၢ်ယွၤအကလုၢ် ယကဲကတၢၢ် မ့ၢ်ဒၣ်ဝဲ စီၤနိအၤလီၤ. ပမ့ၢ်ဘၣ်ကွၢ်စီၤနိအၤတၢ်အိၣ်မူအိၣ်ဂဲၤန့ၣ် အဝဲတဲဒ်လဲၣ်, စီၤနိအၤမ့ၢ်ပှၤတီ, စီၤနိအၤမ့ၢ်ပှၤလၢအလၢပှဲၤလၢပှၤတစိၤအကျါ, ဒီးစီၤနိအၤလဲၤတၢ်ဒီးယွၤလီၤ. ဒ်န့ၣ်အဃိသတးဒီး ဒ်သိးပကဒိကနၣ်ကစၢ်ယွၤအကလုၢ်ကက့ၢ်ဂီၤ, ပကမ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်ဒိကနၣ်ကစၢ်အကလုၢ်ကထါအဂီၢ်န့ၣ် ပဝဲသ့ၣ်တဖၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအတီ, ပကဘၣ်မ့ၢ်ပှၤသ့ၣ်တဖၣ်လၢအလၢပှဲၤလၢပှၤတစိၤအကျါ, ဒီးပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢ အလဲၤတၢ်ဒီးယွၤဒီး ကစၢ်ယွၤကဒိကနၣ်စ့ၢ်ကီးပကလုၢ်, ကစၢ်ယွၤကဒိကနၣ်စ့ၢ်ကီးတၢ်လၢပလိၣ်ဘၣ်အီၤသ့ၣ်တဖၣ်န့ၣ်လီၤ. အဝဲ ပမ့မ့ၢ် ဒ်သိးပတၢ်ဒိကနၣ်ဝဲအံၤကအိၣ်အဂီၢ်န့ၣ် ပကဘၣ်အိၣ်စ့ၢ်ကီးဒီးတၢ်နာ် ကလၤဝါအတၢ်ကတိၤဒိအိၣ်တခါ တဲဒၣ် နမ့ၢ်အိၣ်ဒီးတၢ်နာ်တစဲးဖိန့ၣ် ကဆှၢထီၣ်နၤဆူမူခိၣ်အဘီအမုၢ်လီၤ. ဘၣ်ဆၣ်နာ်သက့ဒီး နမ့ၢ်အိၣ်ဒီးတၢ်နာ်အါအါဂီၢ်ဂီၢ်န့ၣ် ကဟဲစိာ်လီၤန့ၢ်နၤ မူခိၣ်အဘီအမုၢ်ဆူနအိၣ်လီၤ. ဒ်န့ၣ်အဃိသတးဒီး ပဝဲသ့ၣ်တဖၣ် ပကဘၣ်အိၣ်ဒီးတၢ်ဒိကနၣ် လၢပတၢ်မၤတၢ်သးခုကစီၣ်အပူၤမ့ၢ်ဂ့ၤ, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိးအပူၤမ့ၢ်ဂ့ၤ, ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢအနာ်တၢ်တုၤလီၤတီၤလီၤ. ကဘၣ်မ့ၢ်ပှၤသ့ၣ်တဖၣ်လၢအနာ်တၢ်တုၤလီၤတီၤလီၤ. ဒ်န့ၣ်အဃိသတးဒီးတနံၤညါအံၤန့ၣ် ယသ့ၣ်နီၣ် ပဖိဒိၣ်ခွါသရၣ်အဲၣ်လီၤလး ဟီသရၣ်တဘျီ ယလဲၤမၤနီၣ်တခါဘၣ်, မးမးယၤယၤ, အဝဲတဲဒ်လဲၣ်, Doctor ဝါဖိအုၣ်အသး, သးလီဝဲဒၣ်ကါတဆိ, သးလီဝဲကါတဆိဘျီ အဝဲလဲၤလၢ မ့ၢ်လဲၤလၢဝ့ၢ်န့ၣ် မ့ၢ်ထံၣ်ဝဲဒၣ်ကါလၢအဂ့ၤဂ့ၤန့ၣ် လဲၤဖူလဲၤဝဲအဝဲအံၤတၢ် မ့ၢ်လဲၤဒီးလၢတၢ်လီၢ်အဂၤတခွဲး ဖူလဲၤဒီးကါတခိၣ်တဲဒၣ်အဝဲယတၢ်, လီၢ်ခံဃုလါန့ၣ် အဝဲပှ့ၤကါန့ၣ်နံၣ်လီၤ. ဖိသ့ၣ်လံၤသ့ၣ်, အန့ၣ်ဖိသ့ၣ်လံၤသ့ၣ်နီၤ ပှၤလၢအအံၤနီၤ, သုမ့ၢ်ထံၣ်ဝဲဖိသၣ်ခွါဖိလၢအဂ့ၤ, သုမ့ၢ်ထံၣ်မ့ၢ်ဝဲမုၣ်ကနီၤဖိလၢအဂ့ၤ, သုမ့ၢ်နီၢ်ဆဲးတဘၣ်မး အဝဲယတၢ်တဂ့ၤ, သုမ့မ့ၢ်ဃုလါမး သုကထီၣ်ပှၤလီၤ, ပှၤကတ့ထီၣ် လၢဖုစးဃံလၤဘၣ်တဂၤ အဖံယဖိတကျါ ယဖိတကျါထီၣ်ပှၤစီ သုတကဲဒၣ်ဒံး, ယၤခဲ ယသးက့ၤမၤဒ်လဲၣ်, ယသ့ၣ်နီၣ်သရၣ် ယဖိဒိၣ်ခွါသရၣ်အဲၣ်လီၤလး သရၣ်ဒိၣ်အဲၣ်လီၤလးအတၢ်ကတိၤ, ယကက့ၤလၢအီၣ်ယွၤလံ, ယမ့ၢ်ထံၣ်ဘၣ်ယဖိဒိၣ် ယဖိယလံၤဖဲန့ၣ် ယကဖူလဲၤအီၤ အဝဲအံၤမ့ၢ်ခရံာ်အတၢ် ယမ့ၢ်ထံၣ်အီၤဒီးအပိာ်မုၣ်ဖိတကျါဒ်ယလဲၤဖူလဲၤအီၤတဂ့ၤအီၤဘၣ်န့ၣ်, ယကနီၣ်ဆဲးအီၤ ယကတဲအဝဲအံၤမ့ၢ်ခရံာ်အတၢ်, ဃုလါမ့ၢ် တၢ်ကမၤအသးန့ၣ် ယကဘၣ်ဘါဒံးလီၤမ့ၢ်နီၤ, ဘၣ်ဘါဒံး, ဒ်န့ၣ်အဃိသတးဒီးတနံၤညါအံၤန့ၣ် ယတၢ်အုၣ်အသးန့ၣ်မ့ၢ်ဒၣ်ဒ်အံၤလီၤ. ပဝဲသ့ၣ်တဖၣ်လၢပတၢ်အိၣ်မူအပူၤ, ပတၢ်မၤတၢ်သကုၤဆၢမ့ၢ်ဂ့ၤ, ပတၢ်မၤပတၢ်ဖံးတၢ်မၤအပူၤန့ၣ်မ့ၢ်ဂ့ၤ, ပကဘၣ်အိၣ်ဒီး vision, တၢ်ထံၣ်မှံ, ဘၣ်မနုၤအဃိယဘၣ်အိၣ်ဒီးတၢ်ထံၣ်မှံလဲၣ်, ယသ့ၣ်နီၣ်, မနုၤလဲၣ် ဖဲ 1963 ဝန်ကြီးချုပ် လီကွၣ်ယူ လၢအမ့ၢ်ဝဲဒၣ် စင်ကာပူ, စင်ကာပူအထံကီၢ်န့ၣ် လၢညါမ့ၢ်ဒၣ်ဝဲတၢ်မနုၤလဲၣ်န့ၣ်, မ့ၢ်ဒၣ်ဝဲတငါယွၤဖးဒိၣ်, ပှၤမၤညၣ်ဖးဒိၣ်, လီကွၣ်ယူထီၣ်ဝန်ကြီးတဘျီတဲဒၣ်, စင်ကာပူအထံကီၢ် မုၢ်တနံၤကဘၣ်ကဲထီၣ်ဝဲထံကီၢ်လၢအလဲၤထီၣ်လဲၤထီ, ထံကီၢ်လၢအအိၣ်ဒီး မနုၤလဲၣ်, တၢ်အီၣ်ကုၢ်အီပှဲၤ ထံကီၢ်လၢအကဆှဲကဆှီ, ပှၤ ယယၤဒ်ယလဲၤတတုၤဧါ, နယဖိယလံၤလၢအလဲၤတုၤဟဲက့ၤတဲဒၣ်, စင်ကာပူအထံကီၢ်န့ၣ်, လဲၤထီၣ်လဲၤထီ ကဲဒိၣ်ကဲပှၢ် ကဆှဲကဆှီ နဟးလၢကျဲခိၣ် နတထံၣ်တၢ်တကမူၤတၢ်နီတမံၤ, အဝဲအံၤန့ၣ် ခီဖျိလၢအဝဲထံၣ်မှံ, န့ၣ်အဃိန့ၣ် ပကဘၣ်အိၣ်ဒီးတၢ်ထံၣ်မှံ, ခံခါတခါ, ဒ်ပအိၣ်ဒီးတၢ်ထံၣ်မှံအသိး, ကစၢ်ယွၤ ပဘၣ်ကွဲကစၢ်ယွၤ ကစၢ်ယွၤကဘၣ်အိၣ်ဒီးပှၤ, ဒီးသၢခါတခါန့ၣ် လၢပလဲၤတၢ်ဖံးတၢ်မၤတၢ်အပူၤကိးန့ၣ် တၢ်လ့ပစီကဘၣ်ပဝဲသ့ၣ်တဖၣ်လီၤ. ဘၣ်ဆၣ်နာ်သက့ဒီး ထိၣ်ဂဲၤကစၢ်ခရံာ်လၢကမၤစၢၤသု, ဒီးလၢအကတၢၢ်တဘီန့ၣ် လၢသုတၢ်အိၣ်မူအပူၤန့ၣ် ဒ်ကလံၤမုၢ်ဒီးလပီဒိကနၣ်ကစၢ်ယွၤအကလုၢ်အသိးန့ၣ် ပဝဲသ့ၣ်တဖၣ် ပကဒိကနၣ်ကစၢ်ယွၤအကလုၢ်, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢအအိၣ်ဒီးတၢ်နာ်အဂၢၢ်ကျၢၤလၢပတၢ်အိၣ်မူအပူၤန့ၣ် မ့ၢ်ယတၢ်အုၣ်အသးတဆံးတက့ၢ်. မ်ယွၤကဆိၣ်ဂ့ၤယတၢ်အုၣ်အသးတဆံးတက့ၢ်, ဒီးကဆိၣ်ဂ့ၤသုဝဲကိးဂၤဒဲးတက့ၢ်. အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤဒိၣ်နီၢ်မး လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ တကးဒံးဘၣ် လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ ပစံးဘျုးအီၤဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ် လၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဆိန့ၣ်ပကလူၤထီၣ်ပတိၢ်မၤဘူၣ်. ပကလူၤထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ် ပတၢ်အိၣ်မူပူၤ နဟ့ၣ်ပှၤတၢ်အါမး ဒီးလၢအကျါန့ၣ် နဟ့ၣ်ပှၤစ့ၢ်ကီးကျိၣ်စ့သ့ၣ်တဖၣ်အိၣ်ဝဲ လၢပကသုဘၣ်စွဲဘၣ်အီၤလၢပတၢ်အိၣ်မူပူၤအိၣ်ဝဲအဃိ ပၢ်ဧၢ, တၢ်ဘျုးလီၤ. ဆၢကတီၢ်နၣ်ရံၣ်အံၤ ဖဲဃီလၢကစၢ်အခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်မၤမုာ်မၤတီၢ်တၢ်ကိးဒံးနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူးထူးတီၤတီၤ ဒိၣ်န့ၢ်အါန့ၢ်အလီၢ်, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ်နီၢ်ခိနီၢ်သး လၢလၢဆ့ဆ့လၢကစၢ်သးဘိယွၤအစုပူၤအီၤ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအအဲၣ်နၤ, အဲၣ်နတၢ်သးခုကစီၣ်တၢ်ဖံးတၢ်မၤတကးဒံးဘၣ်, အဲၣ်ပဝဲခရံာ်တၢ်အိၣ်ဖှိၣ် ဒီးယူာ်ဃီၤဆူတၢ်ဟ့ၣ်သ့ၣ်တဖၣ် အကလုာ်ကလုာ်အမျိုးမျိုးလီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအဝဲမ့ၢ်သ့ၣ်တဖၣ်, ဃုာ်ဒီးဟ့ၣ်ဘၣ်မ့ၢ်သ့ၣ်လၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်က့ၤပတြၢၤမၤဘူၣ်, ဆိၣ်ဂ့ၤဘၣ်က့ၤပှၤကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ, ဒီးပလုၢ်ထီၣ်သကိးပတြၢၤမၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကိးဒံနီၢ်ဂၤဒဲးန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီးဒံး ပဒီပုၢ်ဝဲၢ် ဖိပလံၤတနီၤလၢဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီးပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်လၢထုးစုနဲၣ်ကျဲအဝဲမုၢ်သ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပဘူၣ်ထူဘါယွၤလၢဂီၤတၢ်ဘါဆၢကတီၢ်မ့ၢ်ဝံၤဒီး ပအိၣ်စ့ၢ်ကီးဒီးဟံၣ်တၢ်ဘါ လၢပညါန့ၢ်ကျၢၤထူမိၢ်ဟံၣ်န့ၣ်လီၤ. ပကွဲမုာ်ဘၣ်စ့ၢ်ကီးဒံး ပဒီပုၢ်ဝဲၢ် ပမုၢ်ဂၢ်ဖါတံၢ် ပမိၢ်ပပၢ်ပသရၣ်သမါကိးဒံနီၢ်ဂၤဒဲးန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ်က့ၤ ကစၢ်သးဘိယွၤ ဒိၣ်နီၢ်မးလီၤ. မ့ၢ်လၢကစၢ်သးဘိယွၤ ဘျုးဖှိၣ်တၢ်ဆိၣ်ဂ့ၤအဃိ, ဒီးပဘူၣ်ထီၣ်ဘါထီၣ်ဘၣ် ကစၢ်သးဘိယွၤဂ့ၤပဘၣ် လၢလၢပှဲၤပှဲၤဘၣ်လီၤဘၣ်စး လၢတၢ်သဘျ့အဃိန့ၣ်လီၤ. ဒီးဒ်န့ၣ်အသိးလီၤ, ပစံးဘျုးဘၣ်စ့ၢ်ကီး မုၢ်ဂီၤနၣ်ရံၣ်အံၤ ပတံၤဒိၣ်နီၢ်မးလီၤ. အဝဲဟ့ၣ်ခီဟ့ၣ်နီၤပှၤ တၢ်လဲၤခီဖျိတၢ်အုၣ်သး, ဒီးဟ့ၣ်ဂံၢ်ဟ့ၣ်ဘါပှၤလၢထူကလုၢ်ယွၤကထါမ့ၢ်ဂ့ၤ, လၢတၢ်ချၢသ့ၣ်တဖၣ်မ့ၢ်ဂ့ၤ, ပထံၣ်ဘၣ်လၢ ကဲထီၣ်မၤသးအဂံၢ်ဘါဒိၣ်ဒိၣ်မုၢ်မုၢ်အဃိ ပစံးဘျုးအီၤဒိၣ်နီၢ်မးလီၤ. ဒီးဒ်န့ၣ်အသိး ပစံးဘျုးဆိစ့ၢ်ကီး ပသရၣ်စၣ်စံလီ လၢကဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, စံးဘျုးဆိစ့ၢ်ကီးပသရၣ်ဒိၣ် လၢကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး စံးဘျုးစံးဖှိၣ်ဘၣ်က့ၤ ယွၤပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တနီၤဒုန့ၣ် အိၣ်ဝဲဒၣ်ဖဲတၢ်လီၢ်ဖဲအံၤ, တနီၤလၢ Zoom meeting အပူၤ, တနီၤလၢ Facebook live stream ပူၤမ့ၢ်ဂ့ၤ, တနီၤလၢ YouTube channel သ့ၣ်တဖၣ်အပူၤ, ကစၢ်သးဘိယွၤတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤက့ၤပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပသရၣ်စၣ်စံလီ အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လၢယၤ လၢယွၤမဲာ်ညါ ဘၣ်ပျၢကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကမူ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်, ယွၤပပၢ်စီဆှံဧၢ, တၢ်ဘျုးဒိၣ်မးန့ၣ်လီၤ. 2023 ပသးသမူအတၢ်လဲၤခီဖျိ တၢ်အလွဲၢ်အိၣ်ဝဲဒၣ်အါမးန့ၣ်လီၤ. လၢထံကီၢ်အတၢ်ဟူးတၢ်ဂဲၤအဃိ, ပဝဲတနီၤဘၣ်သုးလီၢ်သုးကျဲ, ပဝဲတနီၤဘၣ်ဃ့ၢ်မှံဟးဖျိးလၢကလိသၣ်မျိာ်ချံအကျါ, တနီၤတုၤဒၣ်လဲာ်သးသမူဘၣ်လီၤမုၢ်လီၤမၢ်အိၣ်ဝဲန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, လၢတၢ်ခဲလၢာ်အဖီခိၣ်န့ၣ်ဒီး, ပစံးထီၣ်ပတြၢၤက့ၤနဘျုးနဖှိၣ် လၢ 2023 တၢ်အလွဲၢ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ်ဒီး, ပဝဲကစၢ်အဖိလၢလီၢ်ကဝီၤဖဲအံၤသ့ၣ်တဖၣ်, ပန့ၢ်ဘၣ်ဒံးတၢ်ခွဲးတၢ်ယာ်သဘျ့လၢလၢပှဲၤပှဲၤ, လၢပကဘူၣ်ထီၣ်ဘါထီၣ်ဘၣ်ဒံးကစၢ်, ဆှၢထီၣ်ဘၣ်ဒံးပထံပကီၢ်တဘ့ၣ်အံၤ, အဂ့ၢ်အကျိၤဆူကစၢ်အခီၣ်ထံးမဲာ်ညါ, ဃုာ်ဒီးပဝဲတဂၤဘၣ်တဂၤ ပဂ့ၤဆူကစၢ်ခီၣ်ထံးမဲာ်ညါ, ဒီးဒ်န့ၣ်အသိး ပန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢလၢပှဲၤပှဲၤ, လၢပကလုၢ်ထီၣ်ဘၣ် ပသးအတၢ်လုၢ် အတၢ်ထုကဖၣ်ဆူကစၢ်အခီၣ်ထံးမဲာ်ညါ, လၢတၢ်လီၢ်တတီၤအံၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်လၢကစၢ်အတၢ်လုၢ်ဟံၣ်စီဆှံအပူၤ, ဒီးဒိၣ်န့ၢ်အါန့ၢ်ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ် ပခိၣ်ပနၢ် ပသရၣ်သမါ ဒီးဖံဖုလၢမံၤတူာ်ပှၤတီသ့ၣ်တဖၣ် လၢအိၣ်လၢဟံၣ်လၢဃီမ့ၢ်ဂ့ၤ, အိၣ်လၢထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်, ခီဖျိတၢ်ဘူၣ်ထီၣ်ဘါထီၣ်ကစၢ် လၢတၢ်သးတဖျၢၣ်ဃီ, လၢယွၤတဂၤဃီ ပၢ်တဂၤဃီ အခီၣ်ထံးမဲာ်ညါ ပပာ်ဖှိၣ်ထီၣ်ဘၣ်ပသး လၢ Facebook မ့ၢ်ဂ့ၤ, လၢ YouTube မ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤအဃိ ပၢ်ဧၢ, တၢ်ဘျုးဒိၣ်မး လၢနအိၣ်ဒီးတၢ်ရဲၣ်တၢ်ကျဲၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ဒ်သိးအံၤအဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤဒိၣ်အါမး လၢ 2023 ပလဲၤခီဖျိအီၤစးထီၣ်လၢလါအခီၣ်ထံးတလါ တသီအနံၤ ဒီးကစၢ်ဆှၢပှၤ လၢအသီလၢအနွံလၢအလါ, ပတုၤဃီၤလၢ 12 လါတလါ, လၢတနံၤအံၤ လၢ 17 သီပှဲၤဒီးကစၢ်အဘျုး အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဂီၤအဃံအလၤဒ်သိးအံၤဒၣ်လဲာ် ပနၢ်ဟူဘၣ် ကစၢ်အကလုၢ်ကထါတၢ်မ့ၢ်တၢ်တီခီဖျိ ပပၢ်ကၠံအနီၢ်ကစၢ်ဒၣ်ဝဲအသးသမူအတၢ်လဲၤခီဖျိ ဘၣ်ဃးဒီး ကစၢ်အတၢ်သးခုကစီၣ်အတၢ်ဖံးတၢ်မၤ အိၣ်ဒီးတၢ်ထံၣ်ဖးဒိၣ် လၢတၢ်မၤလီၢ်အတၢ်ဒိၣ်ထီၣ်ထီထီၣ်အဂီၢ်အဃိ ပၢ်ဧၢ, တၢ်ဘျုးဒိၣ်မး လၢပနၢ်ဟူဘၣ်စ့ၢ်ကီး တၢ်လဲၤခီဖျိလၢအမ့ၢ်ပပၢ်ကၠံ အတၢ်အုၣ်သးဒ်သိးအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒိၣ်န့ၢ်အါန့ၢ် ကစၢ်ဟ့ၣ်ဒံးပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပကပာ်ဖှိၣ်ထီၣ်ဘၣ်ပသး လၢကစၢ်အခီၣ်ထံးမဲာ်ညါ လၢပကဘူၣ်ထီၣ်ဘၣ်ဘါထီၣ်ဘၣ်ကစၢ်ဒ်သိးအံၤအဃိ ပၢ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးပၢ်ယွၤဒိၣ်မး လၢပၢ်ယွၤမၤတၢ်ခဲလၢာ်အိၣ်ဒီးအဃံအလၤ လၢအကတီၢ်ဒီးအကတီၢ်, ဒီးတၢ်လၢပၢ်ယွၤမၤဝဲလၢအခီၣ်ထံးတုၤလၢအကတၢၢ်န့ၣ်ဒီး ပဝဲပှၤဟီၣ်ခိၣ်ဖိပနၢ်တပၢၢ်ဘၣ်အဃိန့ၣ်လီၤ. အဃိပၢ်ဧၢ, ပစံးဘျုးက့ၤ နဘျုးနဖှိၣ်လၢပသးဒီဖျၢၣ်ညါ လၢပမ့မ့ၢ်ဖိလၢအဂံၢ်စၢ်ဘါစၢ် လၢပှဲၤမးဒီးဟီၣ်ခိၣ်အဃံၢ်အမူ တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ဘၣ်ဆၣ်သနာ်က့ လၢပၢ်ယွၤအတၢ်အဲၣ် ဒီးတၢ်ဟ့ၣ်လီၤပှၤဖိခွါယ့ၣ်ၡူးခရံာ် လၢကဟဲဒီးအုၣ်က့ၤခီၣ်က့ၤပှၤ ဒီးဟ့ၣ်က့ၤပှၤလၢဖိအလီၢ်အဃိ ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်ပၢ်ယွၤအမံၤဘၣ်တၢ်စံးထီၣ်ပတြၢၤ ဒီးတၢ်ပာ်လၤပာ်ကပီၤအီၤအစိၤစိၤအဃၣ်ဃၣ်တက့ၢ်. အစိပျၢ်သးကညီၤပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘး လၢအတြီနတၢ်ဆိၣ်ဂ့ၤအကျဲသ့ၣ်တဖၣ်, ဒီးသးကညီၤဒီး တူၢ်လိာ်ပတၢ်စံးဘျုးနၤ, ဒိကနၣ်လၢ်ဘၣ်ပတၢ်ထုကဖၣ်အသိးန့ၣ်တက့ၢ်. ပၢ်ဧၢ, အဆိပအဲၣ်ဒိးဃ့ထီၣ်တၢ်လၢပခရံာ်အတၢ်အိၣ်ဖှိၣ်တဖုအံၤအဂီၢ်န့ၣ်လီၤ. ပခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်ထံၣ်လၢအထီ လၢအဒိၣ်အယိာ်န့ၣ်လီၤ. အိၣ်ဒီးတၢ်မၤလီၢ်လၢအပူၤကွံာ်ခံတီၤ လၢဖံးသကိးမၤသကိးတ့ၢ် လၢမ့ၢ်အ့ယွၤလ့တၢ်မၤလီၢ်မ့ၢ်ဂ့ၤ, ကညီၤတ့တၢ်မၤလီၢ်မ့ၢ်ဂ့ၤ, လၢအိၣ်သူၣ်လီၤအသးလၢနီၢ်ဂီၤပျီကရူၢ် လၢဖၠူအတၢ်ပၢတကပၤန့ၣ်လီၤ. ခီဖျိထံကီၢ်အတၢ်ဟူးတၢ်ဂဲၤအဃိန့ၣ်ဒီး ပသ့ၣ်ညါဘၣ်လၢတၢ်မၤလီၢ်ခံတီၤအံၤန့ၣ်ဒီး လၢတၢ်ကဘူၣ်ထီၣ်ဘါထီၣ်ကစၢ်အဂီၢ်စ့ၢ်ကီးန့ၣ်ဒီး တၢ်လီၤဖျဲၣ်လီၤဟိအိၣ်ထီၣ်ဝဲ, ဒီးလၢတၢ်ကတုၤအိၣ်လိာ်သကိးသးလၢမဲာ်သကိးမဲာ်စ့ၢ်ကီး ပၢ်ဧၢ, မ့ၢ်တၢ်ကီတၢ်ခဲ လၢထံကီၢ်တၢ်ဟူးတၢ်ဂဲၤလီၤ. ဘၣ်ဆၣ် ပဘါထုကဖၣ်ဆၢဂ့ၤဆၢဝါလိာ်သကိးပသး, ဆိၣ်ဂ့ၤက့ၤ ပခရံာ်တၢ်မၤလီၢ်ခံတီၤအံၤ, ပှၤလၢစူၢ်က့ၤနာ်က့ၤကစၢ်တဂၤဒီးကိးဂၤဒဲး, သုတကဒံကဒါလၢတၢ်စူၢ်တၢ်နာ်အပူၤတဂ့ၤ. မ့မ့ၢ်တခီကအိၣ်ဒီးတၢ်မုၢ်လၢ်လၢကစၢ်အပူၤ ဒ်မုၢ်နၤအတၢ်ခံးလဲၤပူၤကွံာ်အသိး, ဒီးမုၢ်ဂီၤအတၢ်ဃံတၢ်လၤအိၣ်ကတဲာ်ကတီၤအသး, ဒီးယွၤအစုအတၢ်ဘၣ်တ့ဃံလၤအသီတနံၤအသိးန့ၣ်ဒီး, ပှၤလၢအစူၢ်က့ၤနာ်က့ၤကစၢ်လၢအိၣ်လၢတၢ်မၤလီၢ်သ့ၣ်တဖၣ်, မ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဘၣ်ဆၣ် ပနာ်လၢမုၢ်တနံၤ ကပာ်ဖှိၣ်ထီၣ်ဘၣ်က့ၤသး လၢကစၢ်အခီၣ်ထံးမဲာ်ညါလၢတၢ်ဘူၣ်ထီၣ်ဘါထီၣ်က့ၤကစၢ်လၢ တၢ်မၤလီၢ်အသရိာ်စီဆှံပူၤ, ဒီးဒ်န့ၣ်အသိး တၢ်တူၢ်အိၣ်လိာ်ဘၣ်ထွဲသးကဂ့ၤထီၣ်ဝဲအဂီၢ် ပလိၣ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီးတၢ်ထံၣ်လၢတၢ်ပာ်လီၤကဒီးသး လၢကအိၣ်ထီၣ် ဒုးအိၣ်ထီၣ်ကဒီးတၢ်မၤလီၢ် တတီၤလၢမ့ၢ်အူယံၤဒီးလီၤ. တမ့ၢ်ပှၤစူၢ်က့ၤနာ်က့ၤကစၢ်အတၢ်လီၢ်တၢ်ကျဲဘၣ်. ပှၤကလုာ်စ့ၢ်ကီးတဒ်သိးဘၣ်. ဘၣ်ဆၣ်ပနာ်လၢကစၢ်ကမၤတၢ်သပှၢ်ကတၢၢ် လၢတၢ်မၤလီၢ်တတီၤအံၤအဂီၢ်စ့ၢ်ကီးန့ၣ်လီၤ. ကစၢ်ကအိၣ်ဒီး ပခရံာ်တၢ်အိၣ်ဖှိၣ်တဖုအံၤ တၢ်တိာ် တၢ်ပညိၣ် တၢ်မုၢ်လၢ်တမံၤအံၤ လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကတုၤက့ၤဆူကစၢ်အခီၣ်ထံးမဲာ်ညါအဂီၢ်, ကစၢ်ဧၢ, လဲၤဆိစ့ၢ်ကီးတၢ်လၢပမဲာ်ညါ လၢတၢ်မၤလီၢ်တတီၤအံၤ လၢတၢ်ကဒုးအိၣ်ထီၣ်ကဒီး အသီကဒီးတတီၤအဂီၢ်န့ၣ် ပၢ်ဧၢ, မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီး ပခရံာ်တၢ်အိၣ်ဖှိၣ်တဖုအံၤ ထူးထူးတီၤတီၤတက့ၢ်. ပဝဲသရၣ်ဒိၣ်လၢတၢ်ပၢဆှၢ ဒီးသုးကျဲၤတၢ်လၢခရံာ်တၢ်အိၣ်ဖှိၣ်တဖုအံၤအဂီၢ်န့ၣ်ဒီး ဒ်မ့ၢ်တ့ၢ်လံပှၤတဂၤ လၢပာ်စီဆှံသး ဒီးမူမၤတ့ၢ်လံဝဲအဂ့ၤကတၢၢ်, ဒီးမ့ၢ်ပှၤကွၢ်သိလၢအဂ့ၤ လၢလုၢ်အီၣ်လုၢ်အီသိအသိးန့ၣ်ဒီးပၢ်ဧၢ, နကဖှူအီၤလၢနသးစီဆှံအစိကမီၤလၢလၢပှဲၤပှဲၤ, လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ရ့လိာ်ဘၣ်ထွဲမ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤအပူၤမ့ၢ်ဂ့ၤ, ကစၢ်ကအိၣ်ဒီးအီၤ, ကစၢ်ကသူအီၤဒိၣ်န့ၢ်အါန့ၢ်ဒံးအလီၢ်, အဂ့ၢ်ဒ်လဲၣ်, စးထီၣ်လၢနွံဟးထီၣ်တသီ တုၤလၢမုၢ်ဃုနံၤန့ၣ်ဒီး တၢ်မၤလိကစၢ်အကလုၢ်ကထါ အိၣ်ဝဲဒၣ်လၢအကတီၢ်ဒီးအကတီၢ် လၢတၢ်လီၢ်တတီၤဘၣ်တတီၤ လၢသုးကျဲၤမၤဝဲန့ၣ်လီၤ. အဃိပၢ်ဧၢ, တၢ်လီၢ်လၢသုးကျဲၤမၤဝဲလၢဟံၣ်တဖျၢၣ်ဘၣ်တဖျၢၣ်မ့ၢ်ဂ့ၤ, ပှၤတဂၤဘၣ်တဂၤလၢနၢ်ဟူကစၢ်အကလုၢ်ကထါလၢတၢ်မၤလိမၤဒိးမ့ၢ်ဂ့ၤန့ၣ်ဒီး, ကစၢ်အသးစီဆှံကမၤတၢ်, ဒီးပှၤလၢနၢ်ဟူကစၢ်အကလုၢ်ကထါသ့ၣ်တဖၣ် သ့ၣ်အံၤစ့ၢ်ကီးန့ၣ်ဒီး ကအိၣ်ကတဲာ်ကတီၤစ့ၢ်ကီးအသးလၢမူမၤလၤကပီၤကစၢ် လၢကစၢ်တၢ်သးခုကစီၣ်တၢ်ဖံးတၢ်မၤ, ဒ်န့ၣ်အသိးဟံၣ်ဃီလၢတူၢ်လိာ်မုာ် ကစၢ်အကလုၢ်ကထါ ကိးဖျၢၣ်ဒဲးစ့ၢ်ကီး ယွၤအတၢ်ဆိၣ်ဂ့ၤထူးတီၤကလီၤကဒုဘၣ်လၢအလိၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤက့ၤ ပဝဲသရၣ်ဒိၣ် အတၢ်တိာ်အတၢ်ပညိၣ်သ့ၣ်တဖၣ်အံၤ, ကစၢ်ကမၤလၢမၤပှဲၤန့ၢ်ဘၣ်အီၤ, အိၣ်ဒံးဒီးတၢ်ထံၣ်အါမး, ကစၢ်ကဒုးလၢထီၣ်ပှဲၤထီၣ်ဘၣ်အီၤတမံၤဘၣ်တမံၤ, ဒ်ကစၢ်သူတ့ၢ်လံ, ဒီးကစၢ်ဒုးလၢထီၣ်ပှဲၤထီၣ်တ့ၢ်လံတၢ်ထံၣ်သ့ၣ်တဖၣ်အသိး, တၢ်ထံၣ်လၢအိၣ်ဒံးသ့ၣ်တဖၣ်စ့ၢ်ကီး ကစၢ်ကဒုးလၢထီၣ်ပှဲၤထီၣ်ပလိာ်ကစၢ်တၢ်မၤစၢၤလီၤ. အိၣ်ဒီးဟံၣ်ဖိဃီဖိ, ပဝဲမုၢ်သရၣ်မုၣ် ဘၣ်သုးကျဲၤတၢ်လၢလီၢ်ခံ, ဒ်န့ၣ်အသိးဘၣ်အံးထွဲကွၢ်ထွဲဖိဆံးသ့ၣ်တဖၣ်လီၤ. လီၤဘှံးလီၤတီၤစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤအီၤ, ဟ့ၣ်ဂံၢ်ဟ့ၣ်ဘါဘၣ်အီၤ, ဒ်ကစၢ်သူတ့ၢ်လံအီၤ, လၢသးသမူအတၢ်လဲၤ လၢတၢ်ဘၣ်ထွဲလိာ်သကိးသးဒ်နီၢ်ဒီမါဝၤတသွံၣ်ဃီတညၣ်ဃီအသိး, လၢတၢ်အဲၣ်တၢ်နၢ်ပၢၢ်လိာ်သး လဲၤသကိးတ့ၢ်လံ, ကစၢ်ဆိၣ်ဂ့ၤတ့ၢ်လံ, ကစၢ်သူတ့ၢ်လံအသိး ကစၢ်ကသူဒံးအီၤလဲၤဒံးတၢ်ဒီးအီၤ, ဒုးပူၤဖျဲးအီၤဒီးပှၤတတီတလိၤအတၢ်ကူၣ်အၢကူၣ်သီ, တၢ်ဘၣ်ဒိဘၣ်ထံး တၢ်ဆူးတၢ်ဆါက့ၢ်ဂီၤကလုာ်မံၤ, ဒီးတၢ်လၢအတိာ်ပာ်မုၢ်လၢ်ကွၢ်စိဝဲလၢ ခရံာ်တၢ်အိၣ်ဖှိၣ်တဖုအံၤအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီး ကစၢ်ကဒုးလၢထီၣ်ပှဲၤထီၣ်ဘၣ်ပလိာ်ကစၢ်တၢ်မၤစၢၤလီၤ. ဖိမုၣ်ဆံးဖိခွါဆံးခံဂၤစ့ၢ်ကီး ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီးန့ၣ်တက့ၢ်. အဒိၣ်အါလီၤ. တၢ်ဆၢကတီၢ်ခဲအံၤဒ်အမ့ၢ်တၢ်ခုၣ်အတီၤအသိး, ဖိသၣ်ဆံးအါဂၤဘၣ်လဲၤခီဖျိဒီး နအံၣ်ထံယွၤတၢ်ဘၣ်တမုာ်သ့ၣ်တဖၣ်, ကစၢ်ကဟုဘံၣ်ကယာ်ဘၢဘၣ် ဖိဆံးလၢ ပဝဲသရၣ်အဖိခံဂၤမ့ၢ်ဂ့ၤ, ဖိဆံးကိးဂၤဒဲးလၢ အိၣ်လၢလီၢ်ကဝီၤဖဲမ့ၢ် အိၣ်လၢဟီၣ်ခိၣ်ဒီတဖျၢၣ်ညါမ့ၢ်ဂ့ၤ, ကပူၤဖျဲးဒီးတၢ်ဆူးတၢ်ဆါကလုာ်မံၤန့ၣ် ပလိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးအိၣ်ဒီးမိၢ်ပၢ်သးပှၢ် လုၢ်ဒိၣ်ပှ့ၤဒိၣ်သၢဂၤလီၤ. မ့ၢ်ပှၤအဲၣ်ကစၢ်တၢ်သးခုကစီၣ်တၢ်မၤ, မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးလၢကစၢ်တၢ်သးခုကစီၣ်တၢ်မၤ, မ့ၢ်ပှၤသ့ၣ်တဖၣ်လၢကဲထီၣ်တ့ၢ်ဒိတဲာ်အဂ့ၢ်လၢ ဖိလံၤသ့ၣ်တဖၣ်အမဲာ်ညါအဃိ ပတၢ်ဘျုးဒိၣ်မးလီၤ. ပၢ်ဧၢ, ဆိၣ်ဂ့ၤဘၣ် ဖံဖုသၢဂၤအံၤ လၢမံၤတုၢ်ပှၢ်တီကတီၢ်, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, ပူၤဖျဲးဒီးတၢ်ဆူးတၢ်ဆါအက့ၢ်အဂီၤကလုာ်မျိုးမျိုး န့ၣ်ပလိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ကစၢ်ကဆိၣ်ဂ့ၤဘၣ် ပမိၢ် ပဖံ ပဖုသၢဂၤအံၤ လၢသးသမူအတၢ်လဲၤ, ကထံၣ်ဘၣ်ဒံးဖ ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီအကျဲ ဒီးသူၣ်ခုသးခု သူၣ်မံသးမုာ်ဘၣ်ဒ်လၢ မံတုၢ်ပှၤတီ ဒီးခိၣ်ဝါတၢ်သးခုလၢပှဲၤအဂီၢ်န့ၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဖံဖုသၢဂၤအံၤန့ၣ်လီၤ. ဆိၣ်ဂ့ၤအီၤထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, အိၣ်ဒီးဒီပုၢ်ဒီဝဲၢ်ခံခီယၢ်ဘး, အိၣ်ဒီးဟံၣ်ဒီးဃီ, အိၣ်ဒီးအတၢ်ဖံးအီၣ်မၤအီၣ် တနီၤမ့ၢ်ပှၤအသဘျ့ဒံးလီၤ. ကစၢ်ဆိၣ်ဂ့ၤက့ၤ ဒီပုၢ်ဒီဝဲၢ်ခံခီယၢ်ဘး ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးလၢကစၢ်အဂီၢ်န့ၣ် ပလိၣ်ကစၢ်အတၢ်မၤစၢၤဒိၣ်နီၢ်မးန့ၣ်လီၤ. တနီၤလၢကစၢ်အတၢ်သးခုကစီၣ်တၢ်ဖံးတၢ်မၤ ဒ်ကစၢ်သူတ့ၢ်လံအသိး ကစၢ်ကသူအါန့ၢ်ဒိၣ်န့ၢ်ဒံးအလီၢ် လၢကစၢ်အလၤကပီၤအဂီၢ်န့ၣ်တက့ၢ်. အဒိၣ်အါလီၤ. ဘါထုကဖၣ် လၢပပၢ်ကဲဘျုးအဂီၢ်လီၤ. အဝဲဒၣ်ဒ်ဒီး လၢဝ့ၢ်လၢၢ်ဒိၣ်ဒ်မ့ၢ်ခရံာ်တၢ်အိၣ်ဖှိၣ်သရၣ်တဂၤအသိး ဆၢထၢၣ်တ့ၢ်လံဝဲအဂ့ၤကတၢၢ်လီၤ. ပနၢ်ဟူဘၣ်လၢခဲအံၤ လၢၢ်ဒိၣ်န့ၣ်ဒီးပဘၣ်ဘၣ်သုးလီၢ်သုးကျဲလီၤ. တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်ဒ်ဒီး သုးလီၤ. တနီၤဒ်အိၣ်တ့ၢ် အဝဲဒၣ်ဒ်အမ့ၢ်ပှၤကွၢ်သိတဂၤအသိးန့ၣ်ဒီး အိၣ်ဂၢၢ်လၢခရံာ်တၢ်အိၣ်ဖှိၣ်အပူၤလီၤ. အဃိကစၢ်ဧၢ, ဂၢၤဃာ်ပၢၤဃာ်က့ၤ ပခိၣ်ပနၢ် ပသရၣ်သမါ ပမိၢ်ပၢ်လၢသူၣ်လၢသးလၢအိၣ်တ့ၢ်လၢ လၢၢ်ဒိၣ်ခရံာ်တၢ်အိၣ်ဖှိၣ်ဘၢၣ်ကဝီၤသ့ၣ်တဖၣ်တဂၤဒီးကိးဂၤဒဲး ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကူၣ်အၢကူၣ်သီ ကျိချံမျိာ်သၣ်က့ၤဂီၤကလုာ်မံၤမံၤ လၢကစၢ်တၢ်သးခုကစီၣ်တၢ်ဖံးတၢ်မၤ ကမူသကိးမၤသကိးဘၣ်ဒ်လၢကစၢ်အလၤကပီၤအဂီၢ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပခိၣ်ပနၢ် မိၢ်ပၢ်လၢအိၣ်တ့ၢ်လၢလၢၢ်ဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ်တဖုအံၤ သးစၢ်တၢ်အိၣ်ဖှိၣ်သရၣ် လၢအမ့ၢ်ပုၢ်သရၣ်ဟ့ၣ်သါလီၤ. ကစၢ်ဆိၣ်ဂ့ၤအီၤ ကစၢ်သူတ့ၢ်လံအီၤ, ဒီးအဝဲဒၣ်အိၣ်ဒံးဒီးတၢ်တိာ်လၢကမၤလိအါထီၣ်တၢ်, ကစၢ်ကဆိၣ်ဂ့ၤအီၤ, ကစၢ်ကဒုးလၢထီၣ်ပှဲၤထီၣ်ဘၣ်အတၢ်တိာ်တၢ်ပညိၣ်သ့ၣ်တဖၣ် တမံၤဘၣ်တမံၤလၢအတိာ်ပာ်မုၢ်လၢ်ဝဲ, ကစၢ်ကမၤလၢမၤပှဲၤန့ၢ်ဘၣ်ပလိၣ်ကစၢ်တၢ်မၤစၢၤလီၤ. ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိး, ဘၣ်သုးကျဲၤတၢ်လၢသးစၢ်သ့ၣ်တဖၣ်အဂီၢ် မ့ၢ်တၢ်ကီတၢ်ခဲလီၤ. အဃိဒီးကစၢ်ဧၢ, ဆိၣ်ဂ့ၤအီၤ, ဒ်ကစၢ်ဟ့ၣ်စိဟ့ၣ်ကမီၤတ့ၢ်လံအီၤအသိး, အတၢ်အိၣ်မူ တၢ်စ့တၢ်ကတိၤခဲလၢာ်စ့ၢ်ကီး, သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်ခိၣ်နၢ်လၢသုးကျဲၤတၢ်သ့ၣ်တဖၣ်အဂီၢ်န့ၣ်ဒီး, အကလုၢ်အဂီၢ်ဒီးပလိၣ်ကစၢ်တၢ်မၤစၢၤလီၤ. ကစၢ်ကဟ့ၣ်ဂံၢ်ဘါဘၣ် ပုၢ်သရၣ်ထူးထူးတီၤတီၤန့ၣ်တက့ၢ်. အိၣ်ဒီးဟံၣ်ဖိဃီဖိလီၤ. ပုၢ်ဒ့မုၣ်သရၣ်မုၣ် အိၣ်ဒီးဟုးဒီးသးလီၤ. လၢ January 15 သီဒ်ဒီး, ဒ်ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့အသိးဒ်ဒီး ကဘၣ်ဆံးစၢ်ဝဲန့ၣ်လီၤ. ဘၣ်ဆၣ်ကစၢ်မုၢ်နံၤ ဒ်ပတသ့ၣ်ညါဘၣ်, မ့ၢ်ဘၣ်ဆိဒီးဆိသ့လီၤ, မ့ၢ်ဘၣ်စဲၤခံဒီးစဲၤခံသ့လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ကဆိၣ်ဂ့ၤက့ၤပုၢ်ဒ့မုၣ် လၢအိၣ်ဒီးဟုးဒီးသး, ကပူၤဖျဲးဒီးတၢ်တလံၤတလဲၣ် တၢ်ဘၣ်ဒိဘၣ်ထံး တၢ်ဆူးတၢ်ဆါက့ၢ်ဂီၤကလုာ်မံၤမံၤ, အကတီၢ်မ့ၢ်ဘၣ်လၢကဘၣ်ဆံးစၢ်ဝဲန့ၣ်ဒီး ကဆံးစၢ်ဘၣ်ဝဲဂ့ၤဂ့ၤဘၣ်ဒီးထံၣ်ဘၣ်ဖိမဲာ်, ပှဲၤဒီးတၢ်သူၣ်ခုသးခု ပှဲၤဒီးက့ၢ်ဂီၤလၢလၢပှဲၤပှဲၤ ဒီးကသးခုဘၣ် လၢကစၢ်အတၢ်ကတဲာ်ကတီၤဒီးလၢချံသၣ်စၢသွဲၣ်အသီကဒီးတဂၤအဃိန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ပပုၢ်ဒ့မုၣ် ဃုာ်ဒီးဒၢလီၢ်အတၢ်သးန့ၣ်လီၤ. ဆိၣ်ဂ့ၤအီၤထူးတီၤန့ၣ်တက့ၢ်. ဖိမုၣ်ဆံးဖိ စဲးစဲးဖိစ့ၢ်ကီး ကစၢ်ကဆိၣ်ဂ့ၤအီၤ ခီပဝဲဒၣ်န့ၣ်ဒီး အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တဘျီတခီၣ်လၢမၤတံာ်တာ်အီၤ, အဃိဒီးကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့အီၤ, ကသးခုဘၣ်လၢဒိၣ်ထီၣ်ဘၣ် လၢဖံဖုမိၢ်ပၢ်ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် အတၢ်ကဟုကယာ်လၢအဂ့ၤအပူၤ, ဒီးကမၤန့ၢ်ကစၢ်လီၤတံၢ်လီၤဆဲး မုၢ်တနံၤမုၢ်ခိၣ်နၢ်လုၢ်ဒိၣ်ပှ့ၤဒိၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ဖိမုၣ်ဆံးဖိန့ၣ်လီၤ. ဆိၣ်ဂ့ၤက့ၤ ဖိမုၣ်ဆံးဖိအတၢ်မူစ့ၢ်ကီးန့ၣ်တက့ၢ်. ဒ်န့ၣ်အသိးပၢ်ဧၢ, အိၣ်စ့ၢ်ကီးဒီး ပခရံာ်တၢ်အိၣ်ဖှိၣ် ပှၤနဲၣ်တၢ်လၢအမ့ၢ်ပပုၢ်သရၣ်လါဒိၣ်လီၤ. လၢတၢ်မၤလိမၤဒိးဆၢကတီၢ်လီၤ. ကဘၣ်မၤလိဒံးတၢ် ကဘၣ်ဃုထံၣ်ဒံးလံာ်လဲၢ်သ့ၣ်တဖၣ်. အဃိဒီးပၢ်ဧၢ, ဆိၣ်ဂ့ၤအဝဲဒၣ်သ့ၣ်တဖၣ် လၢတၢ်အဝဲဒၣ်နီၢ်ကစၢ်ဒၣ်ဝဲ လံာ်လဲၢ်လၢဘၣ်ဃုမၤလိဝဲ ဘၣ်ကွဲးတီၣ်ထီၣ်ဝဲခဲလၢာ် ကစၢ်ကအိၣ်ဒီးအီၤ, တၢ်ပီးတၢ်လီလၢအသူဝဲ လၢအမ့ၢ် phone မ့ၢ်ဂ့ၤ computer မ့ၢ်ဂ့ၤခဲလၢာ် ကစၢ်ကဆိၣ်ဂ့ၤ တၢ်ပီးတၢ်လီခဲလၢာ်စ့ၢ်ကီး ကပူၤဖျဲးဒီး တၢ်ဟးဂူာ်ဟးဂီၤက့ၤအီၤမ့ၢ်န့ၣ် ပလိၣ်ကစၢ်တၢ်မၤစၢၤဒိၣ်နီၢ်မး တုၤလၢဖျိထီၣ်တစုကဖျိထီၣ်ဘၣ်ပှဲၤဒီးတၢ်လၤတၢ်ကပီၤန့ၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပုၢ်သရၣ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်ထွဲဒီးပပုၢ်သရၣ်ခံဂၤအံၤ လၢသးသမူတၢ်လဲၤလၢအမ့ၢ်ဒၣ်ပှၤလၢဒုးဒိၣ်ထီၣ်အီၤ လၢအမ့ၢ်မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ် တနီၤလၢမံတုာ်ပှၤတီၤကတီၢ် တနီၤ အိၣ်ယံၤဒီးအဝဲသ့ၣ်တဖၣ် လၢတၢ်လုၢ်အီၣ်နီၢ်ခိသးသမူ ကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်ဒီး ပလိာ်ကစၢ်တၢ်မၤစၢၤဒိၣ်နီၢ်မၤဃုာ်ဒီးဒီပုၢ်ဒီဝဲၢ်ခံခီယာ်ဘး ဘၣ်ထွဲလိာ်သး လၢပုၢ်သရၣ်ဟ့ၣ်သါဃုာ်ဒီးအမါသးဘိမ့ၢ်ဂ့ၤ, ပုၢ်သရၣ်လၤဒိၣ်ဒ်မ့ၢ်သးစၢ်တဂၤအသိးမ့ၢ်ဂ့ၤ, ပှၤလၢဘၣ်ထွဲသကိးဒီးခဲလၢာ် ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ပလိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပအိၣ်စ့ၢ်ကီးဒီးပခရံာ်တၢ်အိၣ်ဖှိၣ် လၢအမ့ၢ်ဒၣ်ပိာ်မုၣ်ကရၢပိာ်မုၣ်ဝဲၤကျိၤ, ပိာ်မုၣ်ကရၢဝဲၤကျိၤအခိၣ်အနၢ်သ့ၣ်တဖၣ်, ပှၤနဲၣ်တၢ်သ့ၣ်တဖၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤ, ယဲဆၢဒ်မ့ၢ် ပှၤဘၣ်သုးကျဲၤတၢ်လၢပိာ်မုၣ်ဝဲၤကျိၤတဂၤအသိး ကစၢ်ဆိၣ်ဂ့ၤအီၤ လၢတၢ်သုးတၢ်ကျဲၤတၢ်တီခိၣ်ရိၣ်မဲအပူၤ, တၢ်ဘၣ်ထွဲလိာ်သကိးသးဒီးပိာ်မုၣ်ပိာ်မၢၤသ့ၣ်တဖၣ်တဂၤဒီးကိးဂၤဒဲး ကမ့ၢ်တၢ်ဘၣ်ထွဲလၢအမုာ်ခုၣ် ဟဲစိာ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလီၤ. ကစၢ်ကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ပတံၤနီၢ်ကစၢ်ဒၣ်ဝဲဒ်ဒီးခဲအံၤလၢတၢ်လဲၤတၢ်က့ၤလၢတၢ်ဖံးတၢ်မၤအပူၤ, ကစၢ်ဆိၣ်ဂ့ၤအီၤဃုာ်ဒီးပှၤမၤသကိးတၢ်ခဲလၢာ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ တုၤလၢတၢ်ဖံးတၢ်မၤဝံၤတစု ဟဲက့ၤထံၣ်လိာ်သကိးသးပှဲၤဒီးတၢ်သးခုပှဲၤဒီးတၢ်စံးဘျုးကစၢ်, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးပတံၤလၢတၢ်လဲၤတၢ်က့ၤစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီး ခးတၢ်ဝဲၤကျိၤ, ပှၤဘၣ်မူဘၣ်ဒါလၢမ့ၢ်သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ လၢတၢ်ဟ့ၣ်ခီဟ့ၣ်နီၤအပူၤ, လၢတၢ်လဲၤတၢ်က့ၤအပူၤ, လၢတၢ်သုးတၢ်ကျဲၤအပူၤ, ကစၢ်ဆိၣ်ဂ့ၤက့ၤ ပခိၣ်ပနၢ်သရၣ်မုၣ်သ့ၣ်တဖၣ်ကိးဂၤဒဲး, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, မူဒီးမၤလၤပှၤဒ်ကစၢ်, လၢတၢ်ပၢဆှၢဖိဆံးသ့ၣ်တဖၣ်အပူၤစ့ၢ်ကီး ကစၢ်ကဟ့ၣ်အတၢ်ကူၣ်သ့အလၢပှဲၤန့ၣ်ဒီး လိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ပအိၣ်ဒီးပခရံာ်တၢ်အိၣ်ဖှိၣ် လၢအမ့ၢ်တၢ်အိၣ်ဖှိၣ်ထူၣ်မိၢ်ပှၢ်သ့ၣ်တဖၣ်န့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤ တၢ်အိၣ်ဖှိၣ်ထူၣ်မိၢ်ပှၢ် ခိၣ်ပနၢ်တဂၤဒီးကိးဂၤဒဲးလၢအလီၢ်အကျဲအသနၢၣ်ဒၣ်ဝဲန့ၣ်လီၤ. အိၣ်လၢမံၤတုၢ်ပှၢ်တီကတီၢ်လံ. တနီၤစ့ၢ်ကီးနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤအိၣ်ဝဲ လၢခီၣ်လ့ၣ်ခိၣ်ဆါ တနီၤလၢသွံၣ်ဆၢဆံၣ်ဆၢ ဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်သ့ၣ်တဖၣ် လၢအလီၢ်အကျဲသနၢၣ်ဒၣ် ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ အိၣ်ကၢအိၣ်ခိး ဖံးသကိးမၤသကိးဘၣ်ဒ်ခရံာ်တၢ်အိၣ်ဖှိၣ်တဖုအံၤ အတၢ်သးခုကစီၣ်တၢ်ဖံးတၢ်မၤ လၢတၢ်ဒိၣ်ထီၣ်ထီထီၣ်အဂီၢ် ဒ်ကစၢ်သူတ့ၢ်လံ ကစၢ်ကသူအနဒိၣ်န့ၢ်လီၤ. ဒီးကစၢ်ကဟ့ၣ်စ့ၢ်ကီးနီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤ ဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အပူၤအိၣ်စ့ၢ်ကီးဒီး ဖံဖုမိၢ်ပၢ်လၢမံၤတုၢ်ပှၢ်တီကတီၢ်လီၤ. တနီၤအိၣ်လၢဟံၣ်လၢဃီ, တနီၤဒၣ်လဲာ်အိၣ်ဒၣ်လၢလီၢ်မံခိၣ်လီၤ. ကစၢ်ဆိၣ်ဂ့ၤက့ၤ, ဟ့ၣ်ဂံၢ်ဟ့ၣ်ဘါက့ၤ, ဒုးအိၣ်ဆူၣ်အိၣ်ချ့အီၤ လၢမံၤတုၢ်ပှၢ်တီအပူၤန့ၣ်ဒီး ကထံၣ်ဘၣ်ဒ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီအကျဲန့ၣ်ဒီး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးမိၢ်ပၢ်သးစၢ်သ့ၣ်တဖၣ် လၢတၢ်လုၢ်အီၣ်နီၢ်ခိသးသမူ, တနီၤလၢရူအတၢ်ဖံးတၢ်မၤ, တနီၤလၢတၢ်ဟ့ၣ်ကသံၣ်ဒၢအတၢ်ဖံးတၢ်မၤ, တနီၤလၢရီၣ်ဘၣ်တၢ်ဖံးတၢ်မၤ, တနီၤလၢဖးလၢ်တၢ်ဖံးတၢ်မၤ, တနီၤလၢတၢ်သူတၢ်သၣ်တၢ်ဖံးတၢ်မၤ, တနီၤလၢ တၢ်မၤသ့ၣ်မၤဝၣ်တၢ်ဖံးတၢ်မၤလီၤ. လၢတၢ်လုၢ်အီၣ်နီၢ်ခိသးသမူအကျိၤအကျဲမ့ၢ်တဒ်သိးဘၣ်ဆၣ်သနာ်က့, ကစၢ်လၢအဘါဝဲတဂၤန့ၣ်ဒီး မ့ၢ်တၢ်ဆိၣ်ဂ့ၤကစၢ်အသိး, တၢ်ဆိၣ်ဂ့ၤထူထူတီၤတီၤကလီၤကဒုဘၣ် လၢဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ကိးထၢဒဲးလၢတၢ်လုၢ်အီၣ်နီၢ်ခိသးသမူအကျိၤအကျဲစ့ၢ်ကီးန့ၣ်တက့ၢ်. ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် တၢ်ကူၣ်အၢကူၣ်သီ တၢ်ဆူးတၢ်ဆါလၢသးသမူအတၢ်လဲၤ ဘါထုကဖၣ်ဆၢဂ့ၤဆၢဝါက့ၤန့ၣ်လီၤ. အိၣ်ဒီးဖိသးစၢ်သ့ၣ်တဖၣ်န့ၣ်လီၤ. မ့ၢ်တၢ်အိၣ်ဖှိၣ်အဂံၢ်ဘါ, မ့ၢ်တၢ်အိၣ်ဖှိၣ်အတၢ်ဃံတၢ်လၤန့ၣ်လီၤ. လၢသးစၢ်ဒ်အမုၢ်နံၤကသ့ၣ်နီၣ်ထီၣ်က့ၤပှၤလၢအတ့လီၤအီၤမူဒီးမၤလၤပကစၢ် ဒီးဒ်န့ၣ်အသိးသးစၢ်သ့ၣ်တဖၣ်တနီၤလၢတၢ်ဃူတၢ်ကူၣ်ဘၣ်ကူၣ်သ့လၢထံလီၢ်ကီၢ်ပူၤအိၣ်ဝဲ, တနီၤလၢထံဂုၤကီၢ်ဂၤအိၣ်ဝဲ, တနီၤလၢတၢ်ဖံးတၢ်မၤပူၤ, တနီၤလၢတၢ်ဖံးစၢၤမၤစၢၤမိၢ်ပၢ်လၢဟံၣ်လၢဃီ, တနီၤလၢသ့ၣ်ပှၢ်တၢ်ဖံးတၢ်မၤအိၣ်ဝဲန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါက့ၤ ပခရံာ်တၢ်အိၣ်ဖှိၣ်တဖု သူၣ်စၢ်သးဘီၣ်တဂၤဒီးကိးဂၤဒဲး, ဖဲအလဲၤတပူၤလၢ်လၢ် ကလဲၤတၢ်ဒီးကစၢ်, ကပျဲကစၢ်နဲၣ်အီၤ, ဒီးကမ့ၢ်ပှၤသ့ၣ်တဖၣ်လၢတိဖျိမၤနၢၤခ့ခါအတၢ်တာ်သ့ၣ်တဖၣ်, ခ့ခါအတၢ်လ့ပစီသ့ၣ်တဖၣ်, ဒီးကမ့ၢ်သးစၢ်သ့ၣ်တဖၣ်လၢအိၣ်မူလီၣ်ဖျါထီၣ်ကစၢ်အလၤကပီၤန့ၣ်, ဘါထုကဖၣ်ဆၢဂ့ၤဆၢဝါက့ၤ ဖိပျုၢ်သူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ဒ်န့ၣ်အသိးပအိၣ်ဒီးဖိဆံးသ့ၣ်တဖၣ်လီၤ. တၢ်မၤလိမၤဒိးလၢပထံပကီၢ်အတၢ်ဂၢၢ်တၢ်ကျၢၤတအိၣ်ဘၣ်အဃိ, အဝဲသ့ၣ်တဖၣ်တနီၤမၤလိတၢ်လၢ online ဖီခိၣ်, တနီၤလၢတၢ်မၤလိတၢ်ဒ့တၢ်အူ, တနီၤလၢကလီၤဝါ speaking လၢအလီၢ်အကျဲဒၣ်ဝဲ, ကစၢ်ကဟ့ၣ်အီၤခိၣ်နူာ်အတၢ်သ့ၣ်ညါအလၢအပှဲၤ, ဃုာ်ဒီးသရၣ်သရၣ်မုၣ်လၢဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး, ကစၢ်ကသူအီၤ, ကစၢ်ဆိၣ်ဂ့ၤက့ၤ ဖိလံၤသ့ၣ်တဖၣ်ကိးဂၤဒဲးလၢတၢ်မၤလိမၤဒိးအပူၤ ကအိၣ်ဒီးခိၣ်နူာ်လၢအစုသးလၢအဆးသးလၢအတိၢ်န့ၢ်တၢ်ညီသးပ့ၤနီၣ်တၢ်ကီ, ဘါထုကဖၣ်ဆၢဂ့ၤဆၢဝါက့ၤ ဖိဆံးသ့ၣ်တဖၣ် ကစၢ်မ့ၢ်ထံၣ်တၢ်ဆူးတၢ်ဆါတၢ်အၢတၢ်သီက့ၤအီၤလၢခဲစိာ်တနံၤ ဖိဆံးသ့ၣ်တဖၣ် ခိၣ်တြီဖျဲးဒ်မုၢ်ထီၣ်ယံာ်မုၢ်အသိးန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်မး လၢပခရံာ်တၢ်အိၣ်ဖှိၣ်တဖုအံၤ ခီဖျိလၢအိၣ်ဂၢၢ်အိၣ်ကျၢၤအဃိန့ၣ်ဒီး အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်ဒီးအိၣ်ဒီးတၢ်ပာ်သးလၢအလဲၢ်, အိးထီၣ်တၢ်အိၣ်ဖှိၣ်အပဲတြီ, တၢ်အိၣ်တၢ်ဆိးအလီၢ်အပဲတြီအဃိန့ၣ်ဒီး, ပအိၣ်ဒီးပှၤလၢဘၣ်လဲၤခီဖျိဒီးတၢ်ဒုးတၢ်ယၤ ဘၣ်သုးလီၢ်သုးကျဲ ဃ့ၢ်မှံဟးဖျိးသ့ၣ်တဖၣ် ဟဲအိၣ်ကဒုလၢလီၢ်ဖဲအံၤအါမးန့ၣ်လီၤ. အဝဲသ့ၣ်တဖၣ်လၢခရံာ်တၢ်အိၣ်ဖှိၣ်တဖုလၢတၢ်တူၢ်လိာ်အပူၤ တကအုကစွါဘၣ် ကတဲာ်ကတီၤသးလၢလၢပှဲၤပှဲၤ, ဒီးဒ်န့ၣ်အသိးအိၣ်စ့ၢ်ကီးဒီး ပှၤလၢမၤသကိးတၢ်လၢတၢ်ဖီအီၣ်တ့ၤအီၣ် လၢအမ့ၢ်လူၤသီဖီဒ့တၢ်မၤလီၢ်စ့ၢ်ကီး ကစၢ်ဆိၣ်ဂ့ၤက့ၤပခိၣ်ပနၢ်လၢတီခိၣ်ရိၣ်မဲဖီအီၣ်တ့ၤအီၣ်ကိးဂၤဒဲး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မူမၤဘၣ်ဒံးကစၢ်အတၢ်သးခုကစီၣ်တၢ်ဖံးတၢ်မၤဒိၣ်န့ၢ်အါန့ၢ်ဒံးအလီၢ် ဒီးဒ်န့ၣ်အသိးပဝဲလၢဖဲအိၣ်သုးဘူးဃီၤပသးလၢတၢ်လီၢ်ဖဲအံၤသ့ၣ်တဖၣ်, လၢဖဲအိၣ်ကဒုလၢလီၢ်ကဝီၤဖဲအံၤသ့ၣ်တဖၣ်စ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢသူၣ်ဖးသးဆး အိၣ်ဒီးတၢ်စံးဘျုးကစၢ်လၢတၢ်အိၣ်မူအပူၤ, လၢတၢ်လဲၤခီဖျိအဃိဒီး ပသုတကအုကစွါတဂ့ၤ. အဂ့ၢ်ဒ်လဲၣ် ကစၢ်ကတဲာ်ကတီၤတၢ်လၢပဂီၢ်လီၤလိၢ်လီၤလးဒိၣ်မးလီၤ. ဖဲအိၣ်ဘၣ်လၢဖဲအံၤ ပအိၣ် ပတမၤတၢ်နီတမံၤဘၣ် ဘၣ်ဆၣ် ပတလီၤဘှါဘၣ်. ကစၢ်လုၢ်အီၣ်ပှၤ, ပအီၣ်ဘၣ်အီဘၣ်လၢလၢပှဲၤပှဲၤ ကူးဘံၣ်သိးဘၢဘၣ်, အဝဲမ့ၢ်ထဲကစၢ်အတၢ်ဆိၣ်ဂ့ၤအဃိန့ၣ်ဒီး, ပဝဲလၢဖဲအိၣ်ကဒုသ့ၣ်တဖၣ်စ့ၢ်ကီး ပကကဲထီၣ်တၢ်တိစၢၤမၤစၢၤအဂ့ၤကတၢၢ် လၢပခရံာ်တၢ်အိၣ်ဖှိၣ်တဖုအံၤအဂီၢ်, လၢယွၤအဘီအမုၢ်တၢ်သးခုကစီၣ်တၢ်ဖံးတၢ်မၤအဂီၢ်, လိာ်ကစၢ်တၢ်မၤစၢၤလီၤ. ပတၢ်အိၣ်မူသကဲးပဝးစံးကတိၤသုတမ့ၢ်တၢ်လၢကဲထီၣ်လၢၢ်ဘၣ်တိၢ်တၢ်လီၤဃံၤ လၢခရံာ်တၢ်အိၣ်ဖှိၣ်တဖုအံၤအဂီၢ်တဂ့ၤ, အဒိၣ်အါလၢကစၢ်လၤကပီၤအဂီၢ်န့ၣ် ကစၢ်ဧၢ, သိၣ်လိစ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပအိၣ်စ့ၢ်ကီးဒီးပခိၣ်ပနၢ်ဒီပုၢ်ဒီဝဲၢ်, မိၢ်ပၢ်ဖံဖုလၢအိၣ်လၢထံဂုၤကီၢ်ဂၤသ့ၣ်တဖၣ် အဝဲသ့ၣ်တဖၣ် ဘူၣ်သကိးဘါသကိးယွၤ, ဒီးပဝဲဒၣ်သ့ၣ်တဖၣ်လၢ Facebook live stream YouTube ခဲလၢာ်န့ၣ်ဒီး, အဝဲသ့ၣ်တဖၣ် တမ့ၢ်ပှၤသ့ၣ်တဖၣ်လၢအိၣ်သဝံစုသဝံခီၣ်ဘၣ်. မ့ၢ်ထံၣ်တၢ်လိၣ်န့ၣ်ဒီး မၤဝဲအဂ့ၤကတၢၢ်လီၤ. အဃိဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်, ဒီပုၢ်ဒီဝဲၢ်, ပမိၢ်ပၢ်ဖံဖုလၢအိၣ်လၢ Facebook live stream YouTube လၢတၢ်ဘူၣ်သကိးဘါသကိးတဂၤဒီးကိးဂၤဒဲးစ့ၢ်ကီး, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါသူၣ်ခုသးခုသူၣ်ဖှံသးညီ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီအတၢ်သးခုတၢ်ဃူတၢ်ဖိးကလီၤကဒုဘၣ်လၢအလိၤ လၢအတၢ်ယူာ်ဃီၤအစုအတၢ်မၤဘူၣ်မၤတီၢ်အဃိန့ၣ်ဒီး, တၢ်ဆံးလီၤစှၤလီၤသုတအိၣ်လၢ အဝဲသ့ၣ်တဖၣ်အတၢ်အိၣ်မူအပူၤတဂ့ၤ. မ့မ့ၢ်တခီကဒိးန့ၢ်ဘၣ်က့ၤဝဲတၢ်ဆိၣ်ဂ့ၤအစး 30, 60, 100 အါန့ၢ်ဒံးအစး 100 အဂီၢ်န့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤလီၤ. ပကွၢ်က့ၤပှၤဒ်သိးအံၤသ့ၣ်တဖၣ် မ့တမ့ၢ်လၢတၢ်အဲၣ်ခရံာ်ဘၣ်န့ၣ်ဒီး မၤဝဲတကဲဘၣ်. အဂ့ၢ်ဒ်လဲၣ် အဝဲသ့ၣ်တဖၣ်အိၣ်လၢထံဂၤကီၢ်ဂၤန့ၣ်ဒီး ဘၣ်ဖံးဘၣ်မၤစ့ၢ်ကီးတၢ်ပဲာ်ပဲာ်ပါပါလီၤ. တနီၤဘၣ်မၤတၢ်လၢမုၢ်ဆါအိၣ်, တနီၤဘၣ်မၤတၢ်လၢမုၢ်နၤအိၣ်, တနီၤဒၣ်လဲာ်ဘၣ်မၤတၢ်လၢအနၣ်ရံၣ်လီၤ. လၢကအီၣ်ဘၣ်အီဘၣ်အဂီၢ်န့ၣ် ဘၣ်မၤဝဲလီၤ. ဘၣ်ဆၣ်သနာ်က့လၢတၢ်အဲၣ်ဘၣ်ကစၢ်ခရံာ် ဒီးလၢတၢ်အဲၣ်ဘၣ်ပဝဲဒၣ်သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်ကတဲာ်ကတီၤတၢ်, တနီၤလၢတၢ်သးဆိအတၢ်မၤဘူၣ်, တနီၤလၢတၢ်ဆံဆဲၣ်ပူအတၢ်မၤဘူၣ်, ယူာ်ဃီၤတ့ၢ်အစုအတၢ်မၤဘူၣ်မၤတီၢ်သ့ၣ်တဖၣ်အံၤန့ၣ်ဒီး ပၢ်ဧၢ, ပနာ်သပှၢ်ကတၢၢ်လၢနကကွဲးနီၣ်ဃာ်အီၤ လၢနလံာ်အပူၤန့ၣ်လီၤ. အဃိပၢ်ဧၢ, ဆိၣ်ဂ့ၤက့ၤ နဖိနလံၤ လၢအသူၣ်အိၣ်သးအိၣ်ပှၤတဂၤဒီးကိးဂၤဒဲး, တမ့ၢ်ထဲလၢထံလီၢ်ကီၢ်ပူၤဘၣ်, လၢပခရံာ်တၢ်အိၣ်ဖှိၣ်တဖုအံၤအပူၤဒၣ်လဲာ်, ပမိၢ်ပၢ်ဖံဖုပခိၣ်ပနၢ်သ့ၣ်တဖၣ် လၢတၢ်ဘၣ်ဘျုးအဖီခိၣ်ဒၣ်လဲာ်န့ၣ်ဒီး အဝဲသ့ၣ်တဖၣ်ကတဲာ်ကတီၤစ့ၢ်ကီးတၢ်လၢပဂီၢ်, လၢစုတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်အီၣ်တၢ်အီမ့ၢ်ဂ့ၤအဃိပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤ ပှၤလၢသူၣ်အိၣ်သးအိၣ်ပှၤကိးဂၤဒဲး, အဘျုးသုတစှၤလီၤတဂ့ၤ, ကဒိးန့ၢ်ဘၣ်က့ၤဝဲအစး 30, 60, 100 လၢကစၢ်အပူၤ ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒိၣ်န့ၢ်အါန့ၢ် ပအိၣ်စ့ၢ်ကီးဒီးပသရၣ်သမါတနီၤ လၢပလဲၤဒိးပျၢ်ပသးဒၣ်လဲာ်န့ၣ်ဒီး အဝဲသ့ၣ်တဖၣ်တဃ့ဝဲကသံၣ်ပှ့ၤကသီပှ့ၤ တၢ်ဘူးတၢ်လဲနီတမံၤဘၣ်, လၢတၢ်သးအိၣ်ပှၤနီၢ်နီၢ် ကတဲာ်ကတီၤအသး, မၤစၢၤပှၤလၢတၢ်အိၣ်ဆူၣ်အိၣ်ချ့အဂီၢ်အဃိ, တၢ်လၢအလၢာ်ဘူးလၢာ်စ့လီၤဖျဲၣ်လီၤဟိလၢအဝဲသ့ၣ်တဖၣ်အဂီၢ် ကစၢ်ကလူလီၤမၢ်ပှဲၤက့ၤန့ၣ်စ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ် တနီၤကအိၣ်လၢတၢ်ဆါဟံၣ်, တနီၤကအိၣ်လၢဟံၣ်ပူၤဃီပူၤ, တနီၤကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးလၢကသံၣ်ကသီတအိၣ် သရၣ်သမါတအိၣ်လၢကအံးလီၤကွၢ်လီၤဘၣ်. ဘၣ်ဆၣ် တၢ်စိတၢ်ကမီၤအကစၢ်လၢမ့ၢ်ပကစၢ်သးဘိယ့ၣ်ၡူးခရံာ်အံၤ အစုစီဆှံ အစိအကမီၤအဃိန့ၣ်ဒီး ထံခုၣ်တလီခီဒၣ်လဲာ် ကမ့ၢ်က့ၤကသံၣ်ခၣ်ဖှီၣ်အဂ့ၤကတၢၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်ဒီး ကဘူၣ်က့ၤဘျါက့ၤဝဲဘါထုကဖၣ်ဆၢဂ့ၤဆၢဝါက့ၤလီၤ. ဖဲအိၣ်ဘၣ်ဖဲပအိၣ်ဘၣ်မုာ်မုာ်ခုၣ်ခုၣ်လီၤ. ပဒီပုၢ်ဒီဝဲၢ်လၢဘၣ်ဃ့ၢ်မှံဟးဖျိးဘၣ်အိၣ်လၢ သ့ၣ်ခီၣ်ထံးဝၣ်ခီၣ်ထံး တအီၣ်ဘၣ်အီဘၣ်အိၣ်အါမးလီၤ. ပဝဲသ့ၣ်တဖၣ် ပအီၣ်တၢ်လီၤဆှံလီၤပလ့ၤအါမးလီၤ. အဝဲသ့ၣ်တဖၣ်တအီၣ်ဘၣ်ဘၣ်. ဃိပၢ်ဧၢ, ပဒီပုၢ်ဒီဝဲၢ်လၢ တအီၣ်ဘၣ်အီဘၣ် ဘၣ်အိၣ်လၢတၢ်ဃံးတၢ်စ့ၤသ့ၣ်တဖၣ်စ့ၢ်ကီး လုၢ်အီၣ်လုၢ်အီဘၣ်အီၤ ဒ်ကစၢ်ကတဲာ်ကတီၤတ့ၢ်ကိၣ်မၤနးလၢပှၤအံၣ်စရ့လးဖိလၢပှၤမုၢ်ကနၢပူၤအသိးန့ၣ်ဒီး ကစၢ်ကတဲာ်ကတီၤဘၣ်န့ၣ် ပဒီပုၢ်ဒီဝဲၢ်လၢဘၣ်ဟးအိၣ်လၢ သ့ၣ်ခီၣ်ထံးဝၣ်ခီၣ်ထံးလၢတၢ်အီၣ်ဝံၣ်အီၣ်စ့ၤသ့ၣ်တဖၣ် ကစၢ်လုၢ်အီၣ်လုၢ်အီဘၣ်စ့ၢ်ကီးအီၤန့ၣ်တက့ၢ်. မုၣ်ကမဲဖိဃဲ အံးလီၤကွၢ်လီၤက့ၤအီၤ, ပှၤဘၣ်ကီဘၣ်ခဲဘၣ်မိၣ်ဘၣ်မး ကဲထီၣ်ဘၣ်လၢၢ်သဃီကတီၢ် တၢ်ဟ့ၣ်ဂံၢ်ဘါဂ့ၤတၢၢ်လၢအဂီၢ်စ့ၢ်ကီးန့ၣ်တက့ၢ်. ကစၢ်တၢ်သးခုကစီၣ်အတၢ်ဖံးတၢ်မၤဒ်ကစၢ်နာ်န့ၢ်ပှၤ စးလၢ 1813 ကီၢ်ပယီၤအံၤ ဘၣ်တၢ်ဒွဲၣ်ထီၣ်န့ၢ်ပှၤတၢ်ကပီၤမ့ၢ်အိၣ်ခီဖျိသရၣ်ယူဒၤသၣ်, ဒီးကပီၤထီၣ်တ့ၢ်လံ တဆီဘၣ်တဆီ, ဒီးတၢ်သးခုကစီၣ်အံၤမူထီၣ်ဂဲၤထီၣ်ဝဲ, ဒိၣ်ထီၣ်ထီထီၣ်တ့ၢ်လံဝဲစးလၢ ကီၢ်တဘ့ၣ်ဘၣ်တဘ့ၣ်, ဒီးဆူခွ့ၡၢၣ်, ဒီးဆူကီၢ်ပယီၤဘျၢထံခွ့ၡၢၣ်, ဘါထုကဖၣ်ဆၢဂ့ၤဆၢဝါက့ၤပခိၣ်ပနၢ်လၢသုကျဲတၢ်, ဃုာ်ဒီးပှၤလၢဟ့ၣ်လီၤအသးလၢတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ်, ကပာ်စီဆှံအသးလၢခရံာ်တၢ်သးခုကစီၣ်အတၢ်ဖံးတၢ်မၤ, ဒ်ကစၢ်ခရံာ်နာ်န့ၢ်ပှၤ ဒီးဟ့ၣ်တ့ၢ်ပှၤတၢ်ခွဲးတၢ်ယာ်လၢပကဘၣ်မၤအီၤ, တုၤလၢကစၢ်အဘီအမုၢ်ဝးဃိာ်တစုအသိးန့ၣ်ဒီး, ကစၢ်ဧၢ, ဖှူပှၤလၢနသးစီဆှံစိကမီၤ, ဒုးစံးဒုးကတိၤပှၤအိၣ်ဒီးပှၤလၢပတၢ်စံးတၢ်ကတိၤခဲလၢာ်, ကမ့ၢ်စ့ၢ်ကီးတၢ်လၢလီၣ်ဖျါထီၣ်ကစၢ်လၤကပီၤ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီး ခရံာ်တၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ်လီၤ. ပၢ်ဧၢ, တၢ်ဘျုးဒိၣ်မးလီၤ. ပတၢ်ဘူၣ်ထီၣ်ဘါထီၣ်ကစၢ်တဘျီအံၤ, ပဝဲတဂၤဘၣ်တဂၤလၢပဟဲသုးဘူးဃီၤပသးလၢကစၢ်ခီၣ်ထံးမဲာ်ညါ, လၢတၢ်လုၢ်ဟံၣ်စီဆှံအပူၤမ့ၢ်ဂ့ၤ, လၢ Facebook Live Stream YouTube Channel မ့ၢ်ဂ့ၤ, လၢ Zoom မ့ၢ်အပူၤမ့ၢ်ဂ့ၤ, ပှၤတဂၤဘၣ်တဂၤလၢသုးဘူးအသးလၢကစၢ်ခီၣ်ထံးမဲာ်ညါ အတၢ်လိၣ်, အတၢ်တိာ်, အတၢ်ကီတၢ်ခဲ, ပပာ်ထီၣ်လၢကစၢ်အလိၤလီၤ. ကစၢ်ဧၢ, ဝံသးစူၤယိးစၢၤပှၤ, ဆိၣ်ဂ့ၤက့ၤပှၤ, တၢ်လၢအလိၣ်ကြၢးဒီးပှၤမၤလၢမၤပှဲၤန့ၢ်ဘၣ်က့ၤပှၤ. ပမ့ၢ်ဟဲထဲ 15% အိၣ်ဖျါထီၣ်လၢကစၢ်ခီၣ်ထံးမဲာ်ညါထဲ 15% ဘၣ်ဆၣ်, တဂီၤအံၤ, တၢ်ထံၣ်လၢကစၢ်တၢ်သးခုကစီၣ်အတၢ်ဖံးတၢ်မၤခီဖျိ ပပၢ်ဒိၣ်အတၢ်ဟ့ၣ်ခီဟ့ၣ်နီၤတၢ်လဲၤခီဖျိအံၤ ကမူလၢပပူၤ, ဒီးပကဆူၣ်ထီၣ်လၢကစၢ်အပူၤအဂီၢ်န့ၣ်ဒီး, သိၣ်လိစ့ၢ်ကီးပှၤန့ၣ်တက့ၢ်. ပပုၢ်လၢဒိးန့ၢ်ပှၤတၢ်ဂီၤ, ပပုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ဒီးမ့ၣ်အူဖးဆါ, တၢ်ခဲလၢာ်ဘၣ်လီၤဘၣ်စးတ့ၢ်လၢတၢ်ဘူၣ်ထီၣ်ဘါထီၣ်တဘျီအံၤအသိးန့ၣ်ဒီးပၢ်ဧၢ, မုၢ်တဂီၤအံၤပသးအတၢ်လုၢ်ထီၣ်ဆူကစၢ်ခီၣ်ထံးမဲာ်ညါ တူၢ်လိာ်ဘၣ်အီၤန့ၣ်တက့ၢ်. တၢ်လၢအလိၣ်ကြၢးဒီးပဝဲတဂၤဘၣ်တဂၤမ့ၢ်ဂ့ၤ, တၢ်လၢအလိၣ်ကြၢးဒီးပဝဲလၢ အိၣ်ဖျါထီၣ်လၢကစၢ်ခီၣ်ထံးမဲာ်ညါမ့ၢ်ဂ့ၤ, တၢ်လၢအလိၣ်ကြၢးဒီးပထံပကီၢ်တဘ့ၣ်အံၤမ့ၢ်ဂ့ၤ, အိၣ်တဒၢလၢကစၢ်မဲာ်ညါတသ့ဘၣ်. ဘါထုကဖၣ်သပှၢ်ပှၢ်လၢထံကီၢ်တဘ့ၣ်အံၤ, ဟီၣ်ခိၣ်တဖျၢၣ်အံၤ တၢ်ဃူတၢ်ဖိး ဒ်လၢမူခိၣ်အသိး တၢ်ကမၤသးလၢဟီၣ်ခိၣ်လီၤ. ဘၣ်ဆၣ်ပၢ်ဧၢ, မ့တမ့ၢ်လၢခရံာ်ပၢတၢ်ဒုး မၤသးတသ့လ့ၤတက့ၢ်ဘၣ်အဃိ, ကတဲာ်ကတီၤက့ၤတၢ်ဆိၣ်ဂ့ၤ လၢပဝဲလၢအစူၢ်က့ၤနာ်က့ၤကစၢ်သ့ၣ်တဖၣ် လၢအိၣ်ဖျါထီၣ်လၢကစၢ်ခီၣ်ထံးမဲာ်ညါလၢမုၢ်တဂီၤအံၤ, တမ့ၢ်ထဲလီၢ်ကဝီၤအံၤဘၣ်, တမ့ၢ်ထဲစ့ၢ်ကီးလၢ Facebook Live Stream YouTube ဘၣ်, လၢသရိာ်စီဆှံကိးဖျၢၣ်ဒဲးလၢမုၢ်တဂီၤအံၤ တၢ်ဘူၣ်ထီၣ်ဘါထီၣ်စ့ၢ်ကီးန့ၣ်ဒီး, မ်ကမ့ၢ်တၢ်လၢတံာ်တီၣ်ထီၣ်ဘၣ်ဆူကစၢ်အခီၣ်ထံးမဲာ်ညါ, ဒီးကစၢ်ကမၤပှဲၤက့ၤပှၤဒီးကစၢ်သးစီဆှံစိကမီၤကသ့အီၤန့ၣ်ဒီး, မၤစၢၤက့ၤပှၤတက့ၢ်. တၢ်ဘူၣ်ထီၣ်ဘါထီၣ်ဖဲအံၤဝံၤစ့ၢ်ကီး ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိတဒူၣ် လၢတၢ်လုၢ်တၢ်စံးဘျုး တၢ်ဘူၣ်တၢ်ဘါလီၤ. ကစၢ်ကအိၣ်စ့ၢ်ကီးဒီးပှၤလၢတၢ်ဘူၣ်တၢ်ဘါ, ဒ်န့ၣ်အသိးလၢမုၢ်ထူၣ်တၢ်စံၣ်တဲၤတဲလီၤတၢ်ဘူၣ်ထီၣ်ဘါထီၣ်, ဟါဝဲၤကျိၤအတၢ်ဘူၣ်တၢ်ဘါမ့ၢ်ဂ့ၤ, ကစၢ်ကအိၣ်ဒံးဒီးပှၤလၢပတၢ်ဘူၣ်ထီၣ်ဘါထီၣ်ကစၢ်တကတီၢ်ဘၣ်တကတီၢ်, ကမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကသ့အီၤဒီး, မၤစၢၤက့ၤပှၤတက့ၢ်. ပတလၢတပှဲၤဘၣ်မ့ၢ်ဖိဂံၢ်စၢ်လီၤ. သးကညီၤပျၢ်ပှၤလၢကယဲၢ်မ့ၢ်ပတၢ်ဂံၢ်စၢ်ဘါစၢ်, တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ်, ဒီးတူၢ်လိာ်ဘၣ်ပတၢ်ထုကဖၣ်အသိး ဆိၣ်ဂ့ၤမၤလၢပှဲၤဒ်တၢ်ဘၣ်နသးအသိးတက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးက့ၤနၤ ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, ဒီးသးတမံၤလၢအိၣ်လၢယ့ၣ်ၡူးအပူၤ, လၢဒုးလၢဒုးပှဲၤပှၤစ့ၢ်ကီးခီဖျိလၢပအိၣ်လၢအပူၤအံၤ, ကမ့ၢ်ဖိလၢမၤနၢၤဃုာ်တၢ်ဒီးအီၤ, ဒီးယွၤတၢ်စိတၢ်ကမီၤကလီၤဘၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢဘၣ်သူၣ်လီၤသူၣ်ကျဲသ့ၣ်တဖၣ်, ဒီးတနံၤအံၤယွၤအပှၤမုၣ်လၢအိၣ်လၢကစၢ်မဲာ်ညါဒူၣ်ဖိထၢဖိကိးဒူၣ်ဒဲး, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်, ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢ အချုးန့ၢ်တၢ်စံးဘျုးစံးဖှိၣ်ကိးဒူၣ်ဒဲး, ဒီးအဒိၣ်ကတၢၢ်ယွၤအပှၤမုၣ်လၢသရိာ်စိမိၤပူၤမ့ၢ်ဂ့ၤ, လၢဘူၣ်သကိးဘါသကိးတၢ်ဒီးပှၤလၢ Zoom meeting ပူၤသ့ၣ်တဖၣ်, လၢ Facebook မ့ၢ်ဂ့ၤ, လၢ YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၤဒံးထံကလဲာ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်အံၤဆၢဂ့ၤဆၢဝါလိာ်သး Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. ပတံၤဆၢဂ့ၤ Merry Christmas. Merry Christmas to you. Merry Christmas to you. Merry Christmas to you all. တၢ်ဘျုး.